နံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံ ဒီပုၢ်ဒီဝဲၢ်သ့ၣ်နီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲအသီ, ဒီးတၢ်လၢပျၢၤလၢအသီတယုၢ်နီၤ, ဒီးတၢ်လၢပျၢၤတယုၢ်န့ၣ် ဘၣ်ဃးဝဲဒၣ်လၢဖုနူၤဃဲဒီးအလံၤခွါစီၤခုၣ်မှဲနီၤ, အဃိန့ၣ်ဒုးဘၣ်ဃးလၢပှၤဒီဖုလံၤခံဂၤအဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ, အဃိန့ၣ်ဒုးပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢစီၤခုၣ်မှဲ ဒီးပှၤဒိးဘီၣ်သိၣ်ဖိအဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီကစၢၢ်ခိၣ်န့ၣ် တဲဝဲဒၣ် ပှၤဒီဖုလံၤအိၣ်ခံဂၤနၤ, ပှၤဒီဖုလံၤခံဂၤန့ၣ်ဒုး အဝဲန့ၣ် ပှၤခံဂၤန့ၣ်အိၣ်လၢပှၢ်ပူၤလီၤနၤဧၢ တဲဝဲ, ဒီးမ့ၢ်ဘၣ်ဃးလၢစီၤခုၣ်မှဲတဂၤန့ၣ်နီၤ, အမိၢ်အပၢ်န့ၣ်မ့ၢ်အိၣ်ဧါ တအိၣ်ဧါန့ၣ်နီၤ, အဂ့ၢ်အကျိၤန့ၣ်ဒုးတၢ်တတဲဝဲဘၣ်နီၤ, ဘၣ်ဆၣ်သနာ်က့န့ၣ် တၢ်တဲဝဲဒၣ်လီၤလၢအိၣ်ဝဲဒၣ်ဒီးအဖုတဂၤလီၤနီၤ. ဒီးစီၤခုၣ်မှဲန့ၣ် အိၣ်ဝဲဒၣ်ဒီးအဖုဘျီန့ၣ်, မ့ၢ်ဘၣ်တဲအဖုဒီးန့ၣ်, ဘၣ်တၢ်ကိးဝဲဒၣ်မံၤလၢဖုနူၤဃဲ, ဖုနူၤဃဲ. တၢ်လၢဖုနူၤဃဲတဂၤန့ၣ်, အဝဲဒၣ်န့ၣ်နီၤ, အိၣ်လၢဒူပူၤသဝီပူၤလၢပှၤသိးပှၤကျါတမုာ်ဘၣ် တဲဝဲဒၣ်, အိၣ်လၢပှၢ်ဖးယီၤပူၤ, ပှၢ်လၢပှၤလဲၤတတုၤက့ၤတတုၤဘၣ်အလီၢ်န့ၣ်လီၤနီၤ. ဒီးတၢ်တဲဝဲဒၣ်လၢဖုနူၤဃဲန့ၣ်နီၤ, လုၢ်ဒိၣ်ထီၣ်ဝဲဒၣ်လံၤခွါဖိတဂၤန့ၣ် ကဘှၢကဘှၢလၢတၢ်သူၣ်စူၤသးစူၤပူၤနီၤ. ဘျီဒီးမ့ၢ်ဘၣ်တဲယီယီန့ၣ်နီၤ, မ့မ့ၢ်လၢလံၤခွါခုၣ်မှဲတဂၤန့ၣ်ဒုး ပှၤ အဝဲန့ၣ်ဒိၣ်ထီၣ်ကယီကယီဖိထီၣ်လံက့ၤနီၤ တဘျီညါန့ၣ်. မ့ၢ်ဘၣ်တဲလၢဖုနူၤဃဲန့ၣ်နီၤ, အဝဲန့ၣ်တဲဝဲဒၣ်ပှၤသးပှၢ်တဂၤ တမ့ၢ်ပှၤသးပှၢ်ကလီကလးဒီးဘၣ်နၤ. ဖုသးပှၢ်ဖုနူၤဃဲတဂၤအံၤနီၤ, အဝဲဒၣ်န့ၣ် မ့ၢ်ဘၣ်တဲတီတီန့ၣ်, မ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ဘၣ်ဃးလၢ ဒ်သိးကိးဝဲဒၣ်တဲဆၣ်ဖိကီၢ်ဖိကျိာ်ဘၣ်နၤဧၢ တဲဝဲ. ဖုနူၤဃဲတဂၤအံၤန့ၣ်နီၤ, အတၢ်ကူၣ်ဘၣ်ကူၣ်သ့တခါဒုး လဲၤဒိးန့ၢ်ဘၣ်ဖဲလဲၣ်န့ၣ်နီၤ, တသ့ၣ်ညါဘၣ် တဲဝဲဒၣ်. ဘၣ်ဆၣ်သနာ်က့န့ၣ်, ပှၤအံၤဒုး အတၢ်သ့တၢ်ဘၣ်လီၤဆီအိၣ်တမံၤလၢ ကိးဆၣ်ဖိကီၢ်ဖိ, တဲတၢ်ဒီးဆၣ်ဖိကီၢ်ဖိလၢဆၣ်ဖိကီၢ်ဖိအကျိာ်န့ၣ်, ဆၣ်ဖိကီၢ်ဖိနၢ်ပၢၢ်အကျိာ်နၤဧၢ တဲဝဲတၢ်လၢဖုနူၤဃဲတဂၤအံၤ. ဒီးန့ၣ် လုၢ်ဒိၣ်ထီၣ်ဝဲဒၣ်လံၤခွါကဘှၢကဘှၢဘျီန့ၣ် ဘၣ်တနံၤ တဲဝဲဒၣ်ဖုနူၤဃဲန့ၣ်, အဝဲလဲၤဝဲဒၣ်လၢပှၢ်ဖးယီၤပူၤဘျီန့ၣ်, တဲဝဲဒၣ်အိၣ်ဝဲဒၣ်ဒီးလ့တလ့နၤဖဲန့ၣ်, လ့တလ့န့ၣ် အခီၣ်ထံးန့ၣ် အိၣ်ဝဲဒၣ်ဒီးလၢၢ်တဖျၢၣ်နီၤ. လၢၢ်တဖျၢၣ်န့ၣ်ဒုး အမဲာ်သၣ်န့ၣ် လီၤဂာ်လၢပှၤကညီလီၤ တဲဝဲဒၣ်. လီၤဂာ်လၢပှၤကူပှၤကညီလီၤ အိၣ်ဒီးမဲာ်သၣ်ချံအနါဒ့ခံ အိၣ်ဒီးကီၢ်ပူၤနီၤ. လၢၢ်တဖျၢၣ်န့ၣ် ဘၣ်တၢ်ကိးန့ၢ်ဝဲဒၣ်မံၤလၢလၢၢ်ခ့ တဲဝဲဒၣ်. လၢၢ်ခ့ လၢၢ်ခ့, လၢၢ်ခ့န့ၣ် အခီပညီမ့ၢ်ဝဲဒၣ် ခ့ယုၢ်အလၢၢ် တဲဝဲဒၣ်. လၢၢ်တဖျၢၣ်န့ၣ်ဒုး ပှၤတၢ်တဲဝဲဒၣ်နီၤ, မ့ၢ်ဘၣ်လါသံမ့ၢ်ဂ့ၤ, လါပှဲၤမ့ၢ်ဂ့ၤန့ၣ်နီၤ, နလဲၤကွၢ်ဖဲတၢ်ကပီၤတၢ်ကပၤန့ၣ် ခ့ယုၢ်မးခ့ယုၢ် ဘီၣ်သိၣ်မးဘီၣ်သိၣ် တဲဝဲဒၣ်. ဟဲဝဲဒၣ်လၢလၢၢ်တဖျၢၣ်န့ၣ် အခီၣ်ထံးဒီး ခွဲပျီဘါပျီ ဘၣ်ဃးလၢသ့ၣ်လၣ်အုဝၣ်လၣ်အူ တဲဝဲ, လီၤတဲာ်လၢလၢၢ်တဖျၢၣ်န့ၣ် အကပိာ်ကပၤန့ၣ်နီၤ, ခ့ယုၢ်မ့ၢ်ဂ့ၤ တဲဝဲ ဘီၣ်သိၣ်သ့ၣ်တဖၣ်န့ၣ်မ့ၢ်ဂ့ၤန့ၣ်နီၤ, ဟဲမၤပျီဝဲဒၣ် ကိးဘျီကိးဘျီ လါမ့ၢ်သံလါမ့ၢ်ပှဲၤန့ၣ်. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ တဲဝဲဖုနူၤဃဲန့ၣ်နီၤ, အဝဲန့ၣ်တဲဆၣ်ဖိကီၢ်ဖိကျိာ်ဘၣ်နၤဧၢ, ဘၣ်ဃးလၢဘီၣ်သိၣ်သ့ၣ် ခ့ယုၢ်သ့ၣ်အကျိာ်န့ၣ် အဝဲန့ၣ် တဲဝဲဘၣ်လီၤ တဲဝဲ. အဃိန့ၣ် တဲဝဲဒၣ်လါမ့ၢ်သံလါမ့ၢ်ပှဲၤနာ်က့ တၢ်တဲဝဲဒၣ်လၢဖုနူၤဃဲန့ၣ်နီၤ, အဝဲန့ၣ် လဲၤဝဲဒၣ်လၢလၢၢ် ကိးဝဲဒၣ်လၢလၢၢ်ခ့တဖျၢၣ်န့ၣ် အခီၣ်ထံးန့ၣ်လီၤ. ဒီးလၢၢ်တဖျၢၣ်န့ၣ်ဒုး တၢ်တဲဝဲဒၣ်န့ၣ်နီၤ, လါမ့ၢ်သံလါမ့ၢ်ပှဲၤန့ၣ် နကွၢ်န့ၣ်လီၤဆီ တဲဝဲဒၣ်. လါမ့ၢ်ပှဲၤန့ၣ် နကွၢ်အမၤသးတမျိုး တဲဝဲ, လါမ့ၢ်သံန့ၣ် အမၤသးတမျိုး, လၢၢ်တဖျၢၣ်န့ၣ်နီၤ. အမဲာ်သၣ်န့ၣ် လီၤဂာ်ဝဲဒၣ်လၢပှၤကညီမဲာ်သၣ် အိၣ်ဒီးမဲာ်သၣ်ချံအနါဒ့ခံကီၢ်ပူၤန့ၣ်လီၤ. ဒီးတၢ်တဲဝဲဒၣ်လၢလၢၢ်ခ့တဖျၢၣ်အံၤန့ၣ် တဲဝဲဒၣ် မ့မ့ၢ်လၢလါပှဲၤန့ၣ်နီၤ, နမ့ၢ်လဲၤကွၢ်လၢလါပှဲၤဆၢကတီၢ်လၢန့ၣ်တကပၤန့ၣ် နလဲၤကွၢ်န့ၣ် အမဲာ်နံၤကမှံ တဲဝဲဒၣ်လၢၢ်တဖျၢၣ်န့ၣ်. ဒီးမ့ၢ်ဘၣ်ဝဲဒၣ်လၢလါမ့ၢ်သံန့ၣ်နီၤ, နလဲၤကွၢ်န့ၣ်အမဲာ်န့ၣ် ဒ်သိးအမဲာ်လီၤစဲ မဲာ်အၢတပှဲၤနီၤ. ဒီးဘၣ်မနုၤဃိလဲၣ်န့ၣ် ဖုနူၤဃဲန့ၣ်နီၤ တုၤမ့ၢ်လၢအဝဲန့ၣ် လဲၤမၤပျီဝဲဒၣ်လၢၢ်တဖျၢၣ်န့ၣ်ဘျီန့ၣ် ယံာ်ထီၣ်ယံာ်ထီၣ်ဘျီန့ၣ် တၢ်လၢဖုနူၤဃဲတၢ်န့ၣ် ပှၤ လၢဘီၣ်သိၣ်ဟဲအကျါန့ၣ်နီၤ ထံၣ်ဝဲဒၣ်ဘီၣ်သိၣ်ဝါတဒုနၤ ဘီၣ်သိၣ်ဝါတဒုန့ၣ် ဒုးအကွ့ဝါသူ တဲဝဲဒၣ်. ဘျီန့ၣ်န့ၣ် ပှၤဖုနူၤဃဲန့ၣ်တဲဝဲဒၣ်နီၤ ဘီၣ်သိၣ်ဖိတဒုအံၤဒုး ပှၤ မ့ၢ်အိၣ်ဘၣ်လၢယတၢ်လီၢ်တၢ်ကျဲဒီး မ့ၢ်ပိာ်ဘၣ်ယခံဒုး ပှၤ ကထံဆးမးလီၤနၤ ဖးဂ့ၤညါနၤ ဘီၣ်သိၣ်ဝါကွ့သူတဒုအံၤ. ဖဲဘျီန့ၣ် ဖုနူၤဃဲန့ၣ်ဒွးဝဲ ကတဲဝဲလၢအကစၢ်ကျီ ကကိးဝဲတဂၤဒုး ကိးဝဲတဘူၣ်ဘၣ်နီၤ. ဘၣ်မနုၤဃိလဲၣ်နီၤ တၢ်လၢဘီၣ်သိၣ်န့ၣ် နမၤကလံကလံအီၣ်နၤတဲဝဲ, နမၤမ့ၢ်တဘၣ်န့ၣ် အီၣ်နၤလီၤမး. ဒီးဖဲန့ၣ်ဖုနူၤဃဲန့ၣ် လဲၤဝဲဒၣ်လၢလၢၢ်တဖျၢၣ်န့ၣ်နီၤ, လၢလၢၢ်ခ့တဖျၢၣ်န့ၣ်အအိၣ်န့ၣ်, တဲဘၣ်ဝဲဒၣ်လၢၢ်တဖျၢၣ်န့ၣ်, တဲဝဲဒၣ်လၢၢ်ဧၢ, လၢၢ်ကစီၤပၤဧၢ, ကိးဝဲဒၣ်လၢလၢၢ်ကစီၤပၤနီၤ, လၢၢ်ကစီၤပၤဧၢ, ယဘၣ်သးဘၣ်ညီ ဘီၣ်သိၣ်ဝါကွ့ဖိတဒုန့ၣ်နီၤ. အဃိန့ၣ်ဒုး ယအဲၣ်ဒိးမၢဝဲဒၣ်ဒီသကိးဒီးယလံၤခွါတဲဝဲ. ဒီးယလံၤခွါန့ၣ် အိၣ်တဂၤလီၤနီၤ. အဝဲန့ၣ်မံၤဝဲဒၣ်လၢခုၣ်မွဲနီၤ, စီၤခုၣ်မွဲ. ဖဲန့ၣ်ဘျီန့ၣ် လၢၢ်တဲဝဲဒၣ်လၢၢ်ခ့တဖျၢၣ်န့ၣ်နီၤ, အဝဲန့ၣ် ကိးဒ်သိးကွၢ်လီၤညါဝဲဒၣ်ဖုနူၤဃဲအမဲာ်န့ၣ်လံတက့ၢ်လီၤတဲဝဲဒၣ်. ဖဲန့ၣ်ဘျီန့ၣ် လီၤဂာ်ညီလၢဘံၣ်ဆံးလီၤအမဲာ်ကြံဒီးအမဲာ်နံၤထီၣ်ဃဲနီၤ. ဖဲလီၤဖုနူၤဃဲန့ၣ်ဒုးတဘျီန့ၣ်န့ၣ် သ့ၣ်ညါဝဲဒၣ်လီၤနီၤ. သ့ၣ်ညါဝဲဒၣ်လၢၢ်တဖျၢၣ်န့ၣ် အဲၣ်ဝဲဒၣ်လၢ အဟံးဝဲဒၣ်ဘီၣ်သိၣ်ကွ့ဝါတဒုန့ၣ်ဒီး က့ၤဒီဒုးဒီသကိးဝဲဒၣ်ဒီးအလံၤခွါန့ၣ် လၢၢ်ခ့တဖျၢၣ်န့ၣ် အဲၣ်ဝဲဒၣ်န့ၣ်လီၤ တဲဝဲ. စးထီၣ်ဖဲန့ၣ်ဘျီဒီး တၢ်တဲဝဲဒၣ်လၢ ဖုနူၤဃဲန့ၣ် တဲဘၣ်ဝဲဒၣ်ဘီၣ်သိၣ်ကွ့ဝါဃးတဒုန့ၣ် တဲဝဲဒၣ်, နဲဒၣ်အံၤဒုး နကဘၣ်ပိာ်ယခံလီၤနီၤ. ဒီးဘီၣ်သိၣ်လၢအဂုၤအဂၤထီၣ်န့ၣ်ဒုး တဲဒၣ်ဒီးဖုနူၤဃဲန့ၣ် တဲလၢကျီကျါ တဲဝဲဒၣ် အ့ နက့ၤကိးပသကိးယါန့ၣ်သ့ဝဲလဲၣ်နၤ, ဘီၣ်သိၣ်သ့ၣ်တဖၣ်န့ၣ်တဲအီၤ. အလါ ဖုနူၤဃဲတဲဝဲဒၣ် တၢ်အဝဲသ့ၣ်တဲလိာ်သးကျီဘၣ်နီၤ. ယဃ့ဝဲဒၣ်သုခွဲးလၢသုကစၢ်စီၤပၤအီၣ်ဝံၤလံ. အဃိန့ၣ် သုကစၢ်စီၤပၤန့ၣ် အၢၣ်လီၤဝဲဒၣ်လၢ ဘီၣ်သိၣ်ကွ့ဝါသူတဒုအံၤန့ၣ် ကဘၣ်ပိာ်ဝဲဒၣ်ယခံဒီး ကဘၣ်ဒီသကိးဝဲဒၣ်ဒီးယလံၤခွါန့ၣ်လီၤ. ဒီးတၢ်တဲဖဲန့ၣ်ဘျီဒီး မ့ၢ်ဘၣ်တဲလၢ ဘီၣ်သိၣ်ကွ့ဝါသူတဒုနာ်က့န့ၣ် ပိာ်ထီၣ်ဝဲဒၣ်ဖုနူၤဃဲခံလီၤတဘျီန့ၣ်, ခီဖျိလၢအကစၢ်လၢၢ်ကစီၤပၤ လၢၢ်ခ့ကစီၤပၤတဖျၢၣ်န့ၣ် အဲၣ်ဝဲဒၣ်အဃိန့ၣ်နီၤ. ဖဲလီၤန့ၣ် ဘီၣ်သိၣ်ကွ့ဝါသူတဒုန့ၣ် ပိာ်ထီၣ်ဖုနူၤဃဲခံလီၤန့ၣ် ဖုနူၤဃဲဟဲက့ၤကိးဝဲဒၣ်နီၤ. ဟဲက့ၤ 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 ဟဲက့ၤတုၤဝဲဒၣ်လၢ ဖုနူၤဃဲအဟံၣ်အဃီအတၢ်လီၢ်တတီၤန့ၣ်လီၤနီၤ. ဒီးတၢ်တဲဝဲဒၣ်လၢဖုနူၤဃဲန့ၣ် အဝဲဒၣ်န့ၣ်နီၤ, တအီၣ်တၢ်ဖံးတၢ်ညၣ်ဘၣ်နၤဧၢပှၤန့ၣ်, ဘၣ်ဃးလၢဆၣ်ဖိကီၢ်ဖိန့ၣ် တအီၣ်ဝဲဘၣ်နၤ. အဃိန့ၣ် အဝဲအီၣ်ဝဲဒၣ်တၢ်ဒိးတၢ်လၣ်တၢ်သူတၢ်သၣ်သ့ၣ်တဖၣ်လီၤ. ဒီးတၢ်တဲဝဲဒၣ်လၢဖုနူၤဃဲအလံၤခွါစီၤခုၣ်မွဲနာ်က့နီၤ, ဒိၣ်ထီၣ်ဒီးအဖုဒီးအဖု ဒုးအီၣ်တၢ်ဒိးတၢ်လၣ်တၢ်သူတၢ်သၣ်န့ၣ် အဝဲန့ၣ်မူဝဲဒၣ်ကန့ၣ်က့လီၤနီၤ. ဒီးမ့ၢ်ဘၣ်တဲတီတီန့ၣ်နီၤ, တုၤမ့ၢ်လၢတဲဝဲဒၣ်ဘီၣ်သိၣ်ကွ့သူဝါတဒုန့ၣ် လဲၤတုၤဝဲဒၣ်လၢ ဖုနူၤဃဲအဟံၣ်ဘျီန့ၣ်နီၤ, ဖုနူၤဃဲတဲဝဲဒၣ်နီၤ, အၢ ဘီၣ်သိၣ်ဖိဧၢ, နဲဒၣ်အံၤန့ၣ်, အံၤ ယလံၤခွါန့ၣ်လ့န့ၣ် ထံၣ်ဘၣ်, သုဝဲခံဂၤန့ၣ်ဒုး သုကဘၣ်ကဲထီၣ်ဒီသကိးန့ၣ်လီၤ. ဖုနူၤဃဲန့ၣ် ဟဲတဲဘၣ်လံၤခွါစီၤခုၣ်မွဲလီၤဒီး တဲဝဲဒၣ်လံၤခွါဖိနဲဒၣ်န့ၣ်, အံၤဟဲက့ၤကိးဒၣ်နသကိးဖိဘီၣ်သိၣ်ဖိတဒု နကဘၣ်အဲၣ်အီၤ နကဘၣ်ကွံအီၤ နကဘၣ်ကဟုကယာ်အီၤ နကဘၣ်ကတဲာ်ကတီၤအီၤ နဘၣ်ပာ်အီၤဒံးပုၢ် နဘၣ်ပာ်ဒံးဝဲ. ခီဖျိလၢနဲဒၣ်န့ၣ်နီၤ နသမူနသကိးတအိၣ်ဘၣ်, နတံၤဖိသကိးဖိတအိၣ်ဘၣ်, ဒီးပှၤကဟဲလၢနအိၣ်နာ်က့သ့ၣ် တၢ်လီၢ်တၢ်ကျဲဖဲန့ၣ် ပှၤဟဲတတုၤက့ၤတတုၤဘၣ်. ပှၢ်ဖးယီၤပူၤအဃိန့ၣ် နဲဒၣ်န့ၣ် နသကိးန့ၣ်မ့ၢ်ဒၣ်ဘီၣ်သိၣ်ကွ့ဝါသူတဒုအံၤလီၤ. ဖဲန့ၣ်ဘျီဒုး တၢ်တဲဝဲလၢဖုနူၤဃဲန့ၣ်နီၤ, တဲဘၣ်ဘီၣ်သိၣ်ဖိတဒုဘျီန့ၣ် ပှၢ်ဘီၣ်သိၣ်ဖိတဒုန့ၣ် ဂဲၤလိာ်ကွဲဒီးစီၤခုၣ်မွဲန့ၣ် တဲဝဲဒၣ်, ကိးနံၤ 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 ယံာ်ထီၣ် ယံာ်ထီၣ်ဘျီန့ၣ်, အါ တၢ်တဲလၢစီၤခုၣ်မွဲနာ်က့ ဖိသၣ်ခွါဖိထီၣ်နၤဧၢ တဘျီညါအံၤ, တုၤမ့ၢ်လၢအဝဲဖိသၣ်ခွါဖိထီၣ်ဘျီန့ၣ် ဒီးတဲဝဲဒၣ်ဘီၣ်သိၣ်တဒုနာ်က့ တုၤမ့ၢ်လၢစီၤခုၣ်မွဲဖိသၣ်ခွါဖိထီၣ်ဘျီန့ၣ်, ဘီၣ်သိၣ်တဒုနာ်က့ ဒိၣ်ထီၣ်မ့ၢ်ဘၣ်တဲ ဒိၣ်ပျိၢ်ဖိထီၣ်ယံာ်လီၤတဘျီအံၤန့ၣ်. ဒီးစီၤခုၣ်မွဲန့ၣ် တဲဝဲဒၣ် ဒီးဘီၣ်သိၣ်ကွ့ဝါတဒုန့ၣ်အီၤ, ဂဲၤလိာ်ကွဲခံဂၤန့ၣ် ကနိဝဲဒၣ်စီၤခုၣ်မွဲဘျီဘျီ စီၤခုၣ်မွဲကနိဝဲဒၣ်ဘီၣ်သိၣ်ကွ့ဝါသူတဒုန့ၣ်ဘျီဘျီနၤ, ဒိးလိာ်သးခိၣ်ဘျီဘျီ ပာ်လိာ်သးလၢပုၢ်လၢဝဲၢ်လီၤနၤဧၢ ပှၤခံဂၤန့ၣ်. ယံာ်ထီၣ် ယံာ်ထီၣ်ဘျီန့ၣ် စီၤခုၣ်မွဲန့ၣ် တဲတၢ်ဒီးဘီၣ်သိၣ်တဒုန့ၣ် ဘီၣ်သိၣ်နၢ်ပၢၢ်နၤဧၢတဘျီန့ၣ်, ဘီၣ်သိၣ်နာ်က့နၢ်ပၢၢ်တၢ်စီၤခုၣ်မှဲလီၤ, စီၤခုၣ်မှဲဒၣ်နၢ်ပၢၢ်တၢ်ဘီၣ်သိၣ်တဒုန့ၣ် အဂ့ၢ်အကျိၤန့ၣ်လီၤနီၤ. ခံဂၤန့ၣ်ဒုး တဘျီန့ၣ်နီၤ, စီၤခုၣ်မှဲန့ၣ် ဒိးတခွ့ထီၣ်ဝဲဒၣ်လၢ ဘီၣ်သိၣ်ကွ့ဝါဒုန့ၣ် အခိၣ်ဘျီန့ၣ် ကၠံလီၤနီၤ. ဟးစံၣ်လၢပှၢ်ပူၤန့ၣ် ထီၣ်လၢတၢ်ဒ့တၢ်လူၢ်တၢ်တြီၤလၢ တၢ်ဒ့တၢ်ဒီနၤဧၢ တဲဝဲ, ထီၣ်လၢကစၢၢ်လူၢ်ဖးဒိၣ်ဖးထီအဒီခိၣ်န့ၣ်, စီၤခုၣ်မှဲဒုး ပှၢ်အဝဲဒၣ်န့ၣ်သ့ၣ်ညါဝဲဒၣ်နီၤ, တၢ်လၢဘီၣ်သိၣ်န့ၣ် အီၣ်ဝဲဒၣ်ဆၣ်ဖိကီၢ်ဖိ အီၣ်ဝဲဒၣ်တၢ်ဖံးတၢ်ညၣ်, တၢ်ညၣ်သံသိသ့ၣ်တဖၣ်လီၤ. အဃိန့ၣ် မ့မ့ၢ်ခုၣ်မှဲဒုန့ၣ်နီၤ တဲဘၣ်ဘီၣ်သိၣ်န့ၣ် တဲဝဲဒၣ်, နမ့ၢ်အဲၣ်ဒိးအီၣ်ဝဲဒၣ်ဘၣ်ဃးလၢဆၣ်ဖိကီၢ်ဖိန့ၣ်နီၤ, တလိၣ်ဘၣ်နၤ, ယကလူၤခးန့ၢ်ကနၤ ယကလူၤဖီၣ်ကနၤနီၤ. ဖဲလီၤဒီး ဘီၣ်သိၣ်ကွ့ဝါဒုန့ၣ် ပီၢ်လိာ်သးခံဒီးစီၤခုၣ်မှဲန့ၣ်, ဝဲပီၢ်လိာ်သးခံယံာ်ထီၣ်, တနံၤလဲၤယံာ်ထီၣ်တစဲး, တနံၤလဲၤယံာ်ထီၣ်တစဲးနၤဧၢ တဲဝဲ. တုၤမ့ၢ်လၢလဲၤတနံၤယံာ်ထီၣ်တစဲး, တနံၤယံာ်ထီၣ်တစဲးဘျီန့ၣ်, ပှၢ်တဲဝဲဒၣ်စီၤခုၣ်မှဲန့ၣ် ဟးတဘျီန့ၣ်ဒုး ပလၢၢ်ဘၣ်ဝဲတမျိုးနၤ, ဟးဖးယံာ်လံနၤဧၢ တၢ်အံၤဒုး, အဃိန့ၣ်ဒုးတပ့ၢ်ဘၣ်နၤ ခဲကၢဒီးကတိၤကီၢ်ဒီးပဒုၣ်ပဒါ, ကတိၤကီၢ်ဒီးပှၤကူပှၤကညီခဲကၢနၤ တၢ်အံၤဒုးတဂ့ၤလၢၤဘၣ်. စီၤခုၣ်မှဲန့ၣ် ကိးကဒါဘီၣ်သိၣ်ဒုန့ၣ် ကွ့ကဒါခိၣ်ဟဲက့ၤနီၤ. ဟဲက့ၤလၢကျဲဆၢကတီၢ်န့ၣ် ဟဲက့ၤတိၤကီၢ်ဝဲဒၣ်ဒီးဘီၣ်သိၣ်တဖှဲးနၤ. ဘီၣ်သိၣ်တဖှဲးန့ၣ်ဒုး တမ့ၢ်ဘီၣ်သိၣ်ကွ့ဝါဖှဲးဘၣ်, တဲဝဲဘီၣ်သိၣ်ကွ့သူဘီဖှဲးနၤဧၢ. ဖဲန့ၣ်လီၤဒုး ဘီၣ်သိၣ်တဖှဲးန့ၣ် ခိးလီၤဝဲဒၣ်စီၤခုၣ်မှဲခိၣ်လၢကအီၣ်ဝဲဒၣ်စီၤခုၣ်မှဲအဂီၢ်လီၤ တဲဝဲဘီၣ်သိၣ်သ့ၣ်တဖၣ်န့ၣ်. ဖဲလီၤဒုးစီၤခုၣ်မှဲန့ၣ် တဲဘၣ်ဝဲဒၣ်အဘီၣ်သိၣ်ကွ့ဝါသူဒုန့ၣ် တဲဝဲဒၣ် ဘီၣ်သိၣ်လဲၤလဲၤဒီး ဘီၣ်သိၣ်ကွ့ဘီသူတရၢၣ်ဒုး ပကဘၣ်မၤကစၢ်လီၤနၤ. ဘျီန့ၣ် ဘီၣ်သိၣ်ကွ့ဝါဒုန့ၣ် တဲဝဲဒၣ်နီၤ, တဘၣ်ကိၢ်ရ့ၣ် တဲဝဲဒၣ်, တဘၣ်ကိၢ်ရ့ၣ်, တလိၣ်ကိၢ်ဘၣ်နၤ, ပမ့ၢ်ဘၣ်ယါဒီးပယါလီၤယၤ တဲဝဲဒၣ်. စီၤခုၣ်မှဲတဲဝဲဒၣ်ဒီး မ့ၢ်ဘၣ်ယါဒီးပယါမၤဘၣ်နၤ. တၢ်စီၤခုၣ်မှဲနာ်က့အိၣ်လၢပှၢ်ပူၤန့ၣ်နီၤ အဝဲမၤလိသ့အသးဘၣ်ဃးလၢ ပှၢ်ပူၤတကပၤန့ၣ်, ဘၣ်ဃးကနိဒီးဆၣ်ဖိကီၢ်ဖိမ့ၢ်ကနိဒီးတၢ်မံၤတၢ်ပျီန့ၣ်, အဝဲအကွဲးအိၣ်ယလီၤမးတဘျီန့ၣ်. ဒီးမ့ၢ်ဘၣ်တဲန့ၣ် စီၤခုၣ်မှဲန့ၣ်နီၤ တပျံၤဘီၣ်သိၣ်ဘၣ်ပှၤန့ၣ်, တပျံၤဘီၣ်သိၣ်ဘၣ်, ဒီးမ့ၢ်ဘၣ်ဒုၣ်ဒါ မ့ၢ်ဘၣ်ထီဒုၣ်ထီဒါလိာ်သးဒီး ကထီဒုၣ်ထီဒါလိာ်သးလီၤနီၤ အဝဲဒၣ်န့ၣ်. ဒီးဘီၣ်သိၣ်ကွ့ဝါဒုနာ်က့တဲဒီး ပှၤမ့ၢ်ယါပှၤပယါလီၤမး ခီပညီန့ၣ်. တဘျီန့ၣ်ဒုး တဲဝဲဒၣ်ဘီၣ်သိၣ်လၢအကွ့ဘီတဒူၣ်န့ၣ် ဟဲစံၣ်ဃီၤ ဟဲလူၤအ့ၣ်တပျၢ်အ့ၣ်တပျီၤဝဲဒၣ်စီၤခုၣ်မှဲဒီး ဘီၣ်သိၣ်ကွ့ဝါတဒုန့ၣ်နၤဧၢ တဲဝဲ. တဘျီန့ၣ်ဒုး ဆဲးထူလံနၤ, နကွၢ်ဂ့ၤယၤ တဲဝဲဒၣ် ဖဲန့ၣ်ဒုး ဘၣ်ဃးလၢတၤဟူတၤဃီၤတဒူၣ်န့ၣ်ဒုး နၢ်ဟူဝဲဒၣ်လၢ ဘီၣ်သိၣ်တၤဝဲၤအ့ၣ်လိာ်သးသီၣ်ဘျီန့ၣ် ပှ့ၤ တၤဟူတၤဃီၤ မ့ၢ်ပနၢ်မံၤကဆီမံၤ အစံၣ်တမှံစံၣ်ကၠီၤကလီၤစံၣ်ပျံၤတၢ်ဖုးတၢ်နီၤ နကနၣ်ဘၣ်လၢကၢၢ်ပူၤတကပၤန့ၣ် တၢ်စံၣ်ဝ့ၤဝီၤစံၣ် သီၣ်ညီရူၤရၤရၤရူၤရၤရၤကလၢ်န့ၣ်. ပှၢ်ဖဲန့ၣ်ဒုး စီၤခုၣ်မှဲဒီးကနိဒီးဘီၣ်သိၣ်ဖးဘီတဒူၣ်န့ၣ်နၤ ကနိ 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 စီၤခုၣ်မှဲအ့ၣ်ယလီၤ တဲဝဲဒၣ် ပှၤဘီၣ်သိၣ်အ့ၣ်အီၤခိခီ အဝဲအ့ၣ်ဘီၣ်သိၣ်ခိခီယလီၤ. တဘျီန့ၣ် ကနိ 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 ကနိဘျီ စီၤခုၣ်မှဲန့ၣ် ကနိဝဲဒၣ်လၢဘီၣ်သိၣ်ဖးဒိၣ်ဒိၣ်ကတၢၢ်တဒုနၤဧၢ. ကနိ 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 ကနိဒ်န့ၣ် စီၤခုၣ်မှဲဘီၣ်ညါဘီၣ်သိၣ်ဖးဒိၣ်တဒုန့ၣ် အခါန့ၣ်နီၤ ကၢ်တခီပြးတဲဝဲဒၣ်. တုၤမ့ၢ်လၢဘီၣ်သိၣ်ဖးဘီဒုန့ၣ် အကိးကၢ်တခီဘျီန့ၣ် အခါန့ၣ်မး ကၢ်တခီဘျီန့ၣ် ပှၢ် ရ့းလီၤထၢနီၤ. တုၤမ့ၢ်လၢဘီၣ်သိၣ်ဖးဒိၣ်တဒုန့ၣ် ရ့းလီၤထၢဘျီန့ၣ် ဘီၣ်သိၣ်ဖိလၢအဂၤတရၢၢ်န့ၣ်ဒုး ကၢထီၣ်ခံဖျ့ဖျးဒီးမဲာ်ဆွံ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  စံၣ်ကဒၢလီၤမၢ်ပ့ၤ စံၣ်လၢကၠီတဲဝဲဒၣ်. ဖဲလီၤန့ၣ် ဘီၣ်သိၣ်ကွ့ဝါတဒုနာ်က့ ဟဲက့ၤဃီၤလၢစီၤခုၣ်မှဲန့ၣ် ဟဲက့ၤဃီၤလီၤဖျ့ဖျးဒီးမဲာ်ဆွးဆွးဆွးနီၤ. ဖဲစီၤခုၣ်မှဲကွၢ်လီၤဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ် မ့ၢ်တဲဝဲဒၣ် သုတနၢၤတၢ်ဘၣ်န့ၣ် တဘၣ်မၤယဲတဂ့ၤတဲဝဲ. ပှၢ်ပူၤန့ၣ် ပတအဲၣ်ဒိးထီဒုၣ်ထီဒါလိာ်သးဘၣ် ဘၣ်မနုၤလဲၣ် ဘီၣ်သိၣ်ဒီးယၤန့ၣ် ကဘၣ်မ့ၢ်ဒီသကိးလီၤ. စးထီၣ်လီၤဒုး ဘီၣ်သိၣ်ကွ့ဝါတဒုန့ၣ် ဖျ့ဖျးထီၣ်မဲာ်လၢအမဲာ်ညါ ဖျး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 လီၤ. စီၤခုၣ်မှဲန့ၣ်နီၤ တခွ့ထီၣ်လၢဘီၣ်သိၣ်ကွ့ဝါဒုန့ၣ်အဖီခိၣ်ဃဲနီၤ. တုၤမ့ၢ်လၢတခွ့ထီၣ်လၢဘီၣ်သိၣ်ကွ့ဝါဒုန့ၣ်အဖီခိၣ်ဘျီန့ၣ် အဝဲက့ၤစံၣ်လီၤနီၤ. ဘီၣ်သိၣ်ကွ့ဝါဒုန့ၣ် စံၣ်လံနီၤ ကၠူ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 နၤ စီၤခုၣ်မှဲဒိးလၢအဖီခိၣ်န့ၣ် ပီဒီးတၢ်လူၢ်တၢ်ဒ့ တၢ်လူၢ်တၢ်ကၠိသ့ၣ်တဖၣ်နီၤ ဖျိးထီၣ်ကယီကယီ က့ၤထီၣ်က့ၤထီၣ် က့ၤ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 တုၤဝဲဒၣ်လၢအဖုအိၣ်ဆိးတၢ်လီၢ်ဘျီန့ၣ် တဟါန့ၣ်ဒုးက့ၤတဲဘၣ်ဖုလံနီၤ ဖုဧၢ တနံၤညါဒုးယမၤသံဝဲဒၣ်ဘီၣ်သိၣ်ဖးဒိၣ်တဒုနၤဧၢဖု. အဃိန့ၣ်ဒုး ပှၢ်ဘၣ်မနုၤလဲၣ်ဒုး လၢယဘၣ်မၤသံလဲၣ်န့ၣ်နီၤ. တၢ်ဝဲန့ၣ် ကအ့ၣ်သံယၤမး, ကအ့ၣ်သံယၤဒီး ကအ့ၣ်သံဝဲဒၣ်ယသကိးဖိ ဘီၣ်သိၣ်ကွ့ဝါတဒုန့ၣ် ဘီၣ်သိၣ်ဝါတဒုန့ၣ် အဃိန့ၣ်ဒီး မၤဘၣ်နၤ လၢတၢ်ဂ့ၢ်ကါန့ၣ်ဖီခိၣ်ဒီး ယဲနာ်က့ဒုးလၢယတၢ်ဒီသဒၢလီၤက့ၤ ယကစၢ်သးဒီး ယမၤ အဖီအခၣ်န့ၣ်နီၤ အခၣ်န့ၣ်ကၢ်တခီဒီး အခၣ်န့ၣ်ကၢ်တုၤမ့ၢ်လၢအခၣ်တပှၢ်ဝံၤလီၤန့ၣ် အဝဲန့ၣ်သံလီၤနီၤ ဘီၣ်သိၣ်တဒုန့ၣ် အဃိန့ၣ်ဖုနီၤ တဘၣ်သးဒိၣ်သးထီၣ်ယၤတဂ့ၤအီၤန့ၣ် ဒ်အံၤဒုး ယဘၣ်အံၤလၢနကသးဒိၣ်သးထီၣ်ယၤလီၤနၤ. အဖုတဲအီၤဒီး သးဒိၣ်သးထီၣ်နၤဒုး သးဒိၣ်သးထီၣ်နၤက့ဘၣ်နၤ. နတဲတၢ်ဂ့ၢ်တၢ်ကျိၤတခါဒုး ယကဘၣ်လဲၤထံၣ်ဘၣ်လီၤ ယကဘၣ်လဲၤထံၣ်လိာ်သးဒီးဘီၣ်သိၣ်အကစီၤပၤဒံးနၤဧၢ ဖုတဲ. အဃိန့ၣ်ဒုး ဒ်လဲၣ်ဒ်လဲၣ်ဒုး နဲဒၣ်အံၤဒုး နဘၣ်လဲၤလုၢ်ထီၣ်ပာ်ထီၣ်တၢ်တမံၤဂ့ၤတမံၤဂ့ၤမ့ၢ်ဂ့ၤ နဘၣ်လဲၤမၤဘူၣ်လီၤတၢ်တမံၤဂ့ၤတမံၤဂ့ၤမ့ၢ်ဂ့ၤ, နမ့ၢ်ဘၣ်လဲၤသကွံၢ်ကညးက့ၤတၢ် နဘၣ်လဲၤဃ့ဝံသး နမ့ၢ်ဘၣ်လဲၤဃ့ဝံသးစူၤက့ၤ အဝဲ ဘီၣ်သိၣ်အကစီၤပၤလၢလၢၢ်ခံတဖျၢၣ်န့ၣ်ဒုး နကဘၣ်လဲၤလီၤဖုတဲ. နမ့ၢ်တမၤန့ၣ်ဘၣ်ဒုး နၤဒုး နတအိၣ်မူထၢထၢဘၣ်ဒီးနကသံလီၤ. ဖဲမ့ၢ်န့ၣ် ဖုနူၤဃဲန့ၣ် တဲဘၣ်လံၤခွါယါန့ၣ်ဘျီန့ၣ် အလံၤခွါခုၣ်မွဲတဲအီၤ အၢ ဒီးဖု မၤဘၣ်နၤ ဒီး ပမၤသံကမၣ်ဘၣ်ဝံၤလံ လၢတၢ်ဂ့ၢ်ကါန့ၣ်အဖီခိၣ်အဃိန့ၣ်ဒီး မ့ၢ်ဘၣ်လဲၤမၤခုၣ်မၤကဘၣ်လီၤက့ၤဒီး ကလဲၤမၤခုၣ်မၤကဘၣ်ဒၣ်ဝဲဖု ဖဲဘျီန့ၣ် ဒီးတၢ်တဲဝဲဒၣ်လၢဖုနူၤဃဲန့ၣ် ဘၣ်ဝဲဒၣ်လၢ လါပှဲၤမုၢ်ဆၢကတီၢ်န့ၣ် ဟါလီၤခီလံ လါပှဲၤကြၢးကနၤဘျီန့ၣ် အဝဲလဲၤလံနီၤ. ဖုနူၤဃဲန့ၣ်လဲၤဝဲဒၣ်လၢလ့တလ့န့ၣ် အခီၣ်ထံးလၢလၢၢ် တဲဝဲဒၣ်လၢလၢၢ်ခံ ဘီၣ်သိၣ်ကစီၤပၤလၢၢ်တဖျၢၣ်န့ၣ် အဖီခိၣ်န့ၣ် အကခီၣ်ထံးန့ၣ် အဝဲလဲၤဃဲနီၤ. လဲၤတၢ်နံၤညါန့ၣ် တထံၣ်ဘီၣ်သိၣ်ဟဲနီတဒုလၢၤဘၣ်နၤ. တမ့ၢ်လၢတထံၣ်ဘီၣ်သိၣ်ဟဲနီတဒုလၢၤဘၣ်ဘျီန့ၣ် ဖုနူၤဃဲန့ၣ်ဒုးတဲဝဲဒၣ်လၢၢ်တဖျၢၣ်န့ၣ် တဲဝဲဒၣ် လၢၢ်ကစီၤပၤဧၢ, တဲဝဲဘီၣ်သိၣ်ကစီၤပၤဧၢ, လၢၢ်ခံဧၢ နဲဒၣ်အံၤနီၤ. ယအဲၣ်ဒိးဃ့ဝံသးစူၤနၤတၢ်တမံၤလီၤ ဘၣ်မနုၤဃိလဲၣ်န့ၣ်, ပှၢ်ယလံၤခွါတဂၤန့ၣ်နီၤ, အအ့ၣ်လိာ်သးဒီးဘီၣ်သိၣ်ဖးဒိၣ်တဒုတဲဝဲ, အ့ၣ်လိာ်သးဘျီဒီးဘီၣ်သိၣ်ဖးဒိၣ်တဒုန့ၣ် ကအီၣ်နၤဧၢ. လၢဘီၣ်သိၣ်ဖးဒိၣ်တဒုန့ၣ် ကအီၣ်အဃိန့ၣ် အဝဲန့ၣ်လၢတၢ်ဒီသဒၢလီၤက့ၤအကစၢ်သးအဂီၢ်န့ၣ် အဝဲန့ၣ် ကနိလိာ်သးအ့ၣ်လိာ်ဝဲဒၣ်သးဒီးဘီၣ်သိၣ်ဖးဒိၣ်တဒုန့ၣ်လီၤ. အ့ၣ်လိာ်သး အ့ၣ်လိာ်သး ကနိကနိကနိဒီးဘီၣ်သိၣ်ဖးဒိၣ်န့ၣ် အ့ၣ်အီၤဒီးအဝဲနာ်က့ အ့ၣ်ဘီၣ်သိၣ်ဖးဒိၣ်ဒီးဖီဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ် အခၣ်န့ၣ်ဒီး တပှၢ်ညီခွါတဲဝဲဒၣ်. တုၤမ့ၢ်လၢဘီၣ်သိၣ်ဖးဒိၣ်တဒုန့ၣ် အခၣ်တပှၢ်လီၤဒီး ဘီၣ်သိၣ်ဖးဒိၣ်တဒုန့ၣ်သံဝဲန့ၣ်, ဒီးဘီၣ်သိၣ်ဖိလၢအဂၤတရၢၢ်န့ၣ်ဒုး ကၢထီၣ်ခံန့ၣ် စံၣ်တမှံစံၣ်ကၠီၤကျီၤလၢနီၤ. ပှၢ်မ့ၢ်ဖဲန့ၣ်တဘျီဒီး လၢၢ်ဖးဒိၣ်လၢၢ်ခံတဖျၢၣ်န့ၣ် တတဲတၢ်နီတမံၤဘၣ်နီၤ, အမဲာ်နံၤထီၣ်ဃဲလီၤ. လၢၢ်ဖးဒိၣ်တဖျၢၣ်န့ၣ် လၢၢ်ခံတဖျၢၣ်န့ၣ် အမဲာ်နံၤထီၣ်ဃဲကနၤ. ဖဲန့ၣ်န့ၣ် တဲဝဲဒၣ်တကၠိၢ်ဖိန့ၣ် ဘီၣ်သိၣ်သ့ၣ်တဖၣ်န့ၣ် ဟဲပၢၢ်ထီၣ်ဒီဒူၣ်ဒီထၢနီၤ. ဘီၣ်သိၣ်ပၢၢ်ထီၣ်ဒီဒူၣ်ဒီထၢဘျီန့ၣ်နၤ တဲဝဲဒၣ်ဖုနူၤဃဲန့ၣ် တဲဘၣ်ဝဲဒၣ်ဘီၣ်သိၣ်ကျါန့ၣ်နၤဧၢ တဲဝဲ, ခီဖျိလၢယလံၤခွါတဂၤန့ၣ်နီၤ ကနိဒီးမၤသံဘၣ်ဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်အဃိန့ၣ် မ့ၢ်ဘီၣ်သိၣ်ဖျဲၣ်တဒုလဲၣ်နၤ. ပှၤတဲဘီၣ်သိၣ်တရၢၢ်န့ၣ် တဲဘၣ်ဝဲဒၣ်ဖုနူၤဃဲန့ၣ် တဲဝဲဒၣ် အဝဲ ဘီၣ်သိၣ်လၢအသံတဒုန့ၣ်ဒုး ကဲဝဲဒၣ်ဘီၣ်သိၣ်လၢ အဝဲအအဲၣ်ဒိးအီၣ်ဝဲဒၣ်နလံၤခွါဖိန့ၣ်မ့ၢ်တဲဝဲ, လၢအအဲၣ်ဒိးအီၣ်ဝဲဒၣ်နလံၤခွါဖိအဃိန့ၣ်ဒီး ကနိဝဲဒၣ်ဒီးနလံၤခွါခံဂၤန့ၣ်, ဖဲန့ၣ်ဒီးနလံၤခွါမၤသံအီၤန့ၣ် ပှၢ်တဘျီန့ၣ် ဘီၣ်သိၣ်လၢအဂၤတရၢၢ်နာ်က့ဒုး ဖုနူၤဃဲတဲဝဲဒၣ်ဝံသးစူၤလီၤနီၤ. ဘၣ်ဃးလၢယလံၤခွါနာ်က့သ့ၣ်န့ၣ် ကဲဒၣ်သုတံၤသုသကိးလီၤ. သုမ့ၢ်ထံၣ်န့ၣ် သုတဘၣ်ကူၣ်သံ သုတဘၣ်အ့ၣ်သံ သုတဘၣ်အီၣ်တဂ့ၤ. ဒီးကးဒံးဘၣ်န့ၣ် အဝဲန့ၣ်မ့ၢ်ဒၣ်သုတံၤသုသကိးန့ၣ်လီၤနီၤ. စးထီၣ်ဘီၣ်သိၣ်သ့ၣ်တဖၣ်န့ၣ်ဒုး တၢ်တဲဝဲဒၣ်လၢ အဝဲသ့ၣ်န့ၣ် တုၤမ့ၢ်လၢဖုနူၤဃဲတဲအီၤဒ်န့ၣ်ဘျီန့ၣ်, ပှၢ်လၢၢ်ခံတဖျၢၣ်န့ၣ် အမဲာ်နံၤထီၣ်ဒီးလံနီၤ. အဒ်သိးအမဲာ်န့ၣ်ဖျါနံၤနီၤ. ဖဲန့ၣ်ဝံၤလီၤဒီး ဖုနူၤဃဲန့ၣ်တဲဝဲဒၣ် လၢၢ်ခံတဖျၢၣ်န့ၣ်တဲဝဲဒၣ် မ့ၢ်တမံၤတမံၤန့ၣ် ယကမၢယလံၤခွါလၢ ယလံၤခွါန့ၣ်နီၤ, ယကမၢဟဲမၤခုၣ်မၤကဘၣ်က့ၤနၤနီၤ. ဖဲန့ၣ်ဘျီဒီးဖုနူၤဃဲန့ၣ် အဝဲန့ၣ်စးထီၣ်ဖဲန့ၣ်ဝံၤဘျီဟဲက့ၤဒီး ဟဲက့ၤဝဲဒၣ်လၢအဒၢးလီၤန့ၣ် တဲဘၣ်လံၤခွါဖိခုၣ်မှဲန့ၣ် တဲဝဲလံၤခွါဖိခုၣ်မှဲဧၢနီၤ, နဲဒၣ်န့ၣ်ဒုးနကဘၣ်လဲၤမၤခုၣ်မၤကဘၣ်က့ၤဝဲဒၣ် အဝဲဖုဖးဒိၣ်လၢ အဝဲဘီၣ်သိၣ်ကစီၤပၤဖုလၢၢ်ဖးဒိၣ်လၢၢ်ခံတဖျၢၣ်န့ၣ်လီၤ. အဃိန့ၣ်န့ၣ်အံၤ ဖုတဲ လဲၤကၠီန့ၢ်ဒီးတဘျုးတၢ်ယါအံၤ, လဲၤပာ်လီၤက့ၤဒီးမ့ၤမုၣ်မ့ၤတီၤန့ၣ် လဲၤဃ့ဝံသးစူၤ လဲၤဃ့ပျၢ်က့ၤနတၢ်ကမၣ်လၢနကမၤသံဘၣ်ဝဲဒၣ်အပျဲၢ်ဖိဘီၣ်သိၣ်န့ၣ်လီၤ. ဖဲန့ၣ်ဘျီဒီး စီၤခုၣ်မှဲန့ၣ်လဲၤလီၤတဘျီန့ၣ် လဲၤဒီးအဖုန့ၣ်လဲၤ လဲၤတုၤလၢ လၢၢ်ဖးဒိၣ်လၢၢ်ခံတဖျၢၣ်န့ၣ် အခီၣ်ထံးဘျီန့ၣ် တဲဝဲဒၣ်စီၤခုၣ်မှဲန့ၣ် ဝံသးစူၤဝဲနီၤ, လီၤပာ်လီၤဝဲဒၣ် မ့ၤတီၤ တဘျုးတၢ်ယါညါမုၢ်ညါသိးမီမုၢ်မီကျိဧါဒီး ပာ်လီၤန့ၢ်ဝဲမူနီၢ်ဒီးဃ့တကွံၢ်ဃ့ကညး ဃ့ဝံသးစူၤတၢ်ဖဲန့ၣ်ဘျီဒီး တဲဝဲဒၣ် အဝဲဟဲက့ၤလီၤနီၤ. စးထီၣ်မုၢ်တနံၤဝဲဒၣ်လၢစီၤခုၣ်မွဲမၤသံဝဲဒၣ်ဘီၣ်သိၣ်ဖးကွ့ဘီတဒုန့ၣ်ဝံၤဘျီန့ၣ်နီၤ, စီၤခုၣ်မွဲမၤဟးပှၢ်ပူၤန့ၣ် မ့ၢ်ထံၣ်ဘီၣ်သိၣ်န့ၣ် ဘီၣ်သိၣ်တမၤဘူးအီၤနီတဒုလၢၤဘၣ်တဲဝဲ. မ့ၢ်ကိးထီၣ်ဘီၣ်သိၣ်န့ၣ် ဘီၣ်သိၣ်ပၢၢ်ထီၣ်ပြးတဲဝဲ. တကးဒံးဘၣ် မ့ၢ်ဟးန့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ် မ့ၢ်ထံၣ်ဒီးမ့ၢ်နၢဘၣ်ဒီးစီၤခုၣ်မွဲအကၠိန့ၣ် တဟဲမၤဘူးဝဲနီတဒုလၢၤဘၣ်နီၤ. ဒီးမ့ၢ်ဘၣ်တဲဖဲန့ၣ် ယံာ်ထီၣ်ယံာ်ထီၣ်ဘျီန့ၣ် ပှၤတဲဝဲဖုနူၤဃဲတဘၣ်တနံၤန့ၣ်ဒုး တဲဘၣ်လံၤခွါန့ၣ် လံၤခွါဧၢ, နဲဒၣ်အံၤနဟးယံာ်ထီၣ်လံ ဖုတဲ, ဖုသ့ၣ်ညါနဂ့ၢ်အီၤ, နဟးယံာ်ထီၣ်လံ. နဟးယံာ်ထီၣ်ယံာ်ထီၣ်ဘျီန့ၣ် နဟးဒၢးအီၤဒီး နသကိးဖိ ဘီၣ်သိၣ်ကွ့ဘီၣ်သိၣ်ဝါတဒုန့ၣ် နဟးဒၢးအီၤန့ၣ် ယံာ်ထီၣ်ယံာ်ထီၣ်န့ၣ် နကတိၢ်ကီၢ်ဘၣ်ဒီးမိၤဆိသ့ၣ်တဖၣ်နၤ. မုၢ်တနံၤလၢနမ့ၢ်တိၢ်ကီၢ်ဘၣ်ဒီးမိၤဆိဒီး မိၤဆိကခးဘၣ်နၤ. တၢ်လၢမိၤဆိန့ၣ်နီၤ ခးတၢ်စုဘျၢဒိၣ်မးဖုတဲ, အဝဲသ့ၣ်တဖၣ်န့ၣ်ဒုး ခးနၤတထံၣ်ဒီးတဆူလီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢစီၤခုၣ်မွဲန့ၣ် ကွၢ်ထီၣ်ဖုမဲာ်တဲဖုဒီး မ့ၢ်ကၢ်န့ၣ် ဘၣ်လဲၤကဖျဲၣ်တကပၤလီၤနၤအံၤ. ဝဲပဟးနာ်က့ဒီး ပအဲၣ်ဒိးဟးလၢတၢ်လီၢ်ယံာ်ထီၣ်ယံာ်လီၤ. ဖိသၣ်ခွါထီၣ်ယါဘျီ ဟးဒီယုၢ်ဖဲဟံၣ်ကပီၤဟံၣ်ကပၤ ဟးတကဲလၢာ်လဲၣ်ဖုဒီးဖု. တဘျီဒီးအဖုတဲအီၤဒီး အၢဒီးမၤတဘၣ်ဖုတဲ, နမ့ၢ်အဲၣ်ဒိးလဲၤဖဲလဲၣ်ဖဲလဲၣ်ဒီး ကွၢ်လၢနလဲၤဘၣ်န့ၣ် ကွၢ်လၢနလဲၤကဲန့ၣ် လဲၤဟီတဘျီညါန့ၣ် နဖိသၣ်ခွါလံဒီး ဒီးနကျၢယံာ်လံ, ဘၣ်ဃးလၢပှၢ်ပူၤ ခိခိၣ်ပှၢ်ပူၤနာ်က့ နကျၢယံာ်လံ, အဃိန့ၣ် နဟးနသ့ၣ်ညါလီၤ. အဃိန့ၣ်န့ၣ် ဖုတဲ နမ့ၢ်ဟးန့ၣ်နာ်က့ဒီးပလီၢ်နသး. တဘျီစီၤခုၣ်မွဲဒီး ဘီၣ်သိၣ်ကွ့ဝါတဒုန့ၣ် ဘီၣ်သိၣ်ဝါတဒုန့ၣ် ဖျီဟးလီၤနီၤ. ဖျီအံၤနၤ ထီၣ်ကစၢၢ်လီၤကလိ ဟးအါတက့ၢ်လၢတၢ်လူၢ်တၢ်ဒ့လီၤနၤဧၢ, လၢတၢ်လူၢ်တၢ်ပျိၢ်တၢ်လူၢ်ကစၢၢ်ဒီခိၣ်သ့ၣ်လီၤတဲဝဲဒၣ်. စီၤခုၣ်မွဲန့ၣ် ဒိးအီၤဒီးဘီၣ်သိၣ်ကွ့ဝါသူတဒုန့ၣ် ဖျီတဲဝဲဒၣ်. ဖျီ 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 တၢ်တနံၤညါန့ၣ် လဲၤဖျိဖးယံၤနၤဧၢ. ဒီးတုၤမ့ၢ်လၢဟးဖျိဖးယံၤဘျီန့ၣ် ပှၢ်မုၢ်ခံးန့ၢ်အီၤလၢ မုၢ်နၤ မုၢ်ခံးမုၢ်နၤဝံၤန့ၢ်အီၤနၤဧၢ. မုၢ်ခံးမုၢ်နၤဘျီန့ၣ်နီၤ, ခံဂၤန့ၣ်ဒုး စီၤခုၣ်မွဲဒီး အဘီၣ်သိၣ်ကွ့ဝါဒုန့ၣ် တဲဝဲဒၣ်လၢတနၤဒုး ကမံအိၣ်ဘှံးဖဲလီၤတဲဝဲ. ကမံအိၣ်ဘှံးဖဲလီၤ, ပက့ၤတကဲလၢၤဘၣ်နီၤ တဲဝဲဒၣ်. တဲဘၣ်ဘီၣ်သိၣ်တဒုန့ၣ်ဘျီဒီး ခံဂၤန့ၣ် မံဝဲဒၣ်န့ၣ်, မံ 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 မုၢ်ဆ့ၣ်ထီၣ်ဂီၤခီဂီၤဂီၤန့ၣ် ကနၣ်လၢ တၢ်တြီၤပူၤန့ၣ် ပှၤဟးသီၣ်ဖျါ, ပှၤတဲတၢ်သီၣ်နၤဧၢ. တုၤမ့ၢ်လၢပှၤတဲတၢ်သီၣ်လီၤဒီး စီၤခုၣ်မွဲကနၣ်မ့ၢ် အဖုဟီ ပှၤတဲတၢ်သီၣ်ခါ ဘျီန့ၣ် အဝဲကွၢ်လီၤဝဲဒၣ်ဘီၣ်သိၣ်ကွ့ဝါဒုန့ၣ် တဲဝဲဒၣ်, တမ့ၢ်ဘၣ်, မ့ၢ်ယဖုဟီဒၣ်အံၤ, ပှၤတဲတၢ်သီၣ်နီၤ. ပှၢ်စီၤခုၣ်မွဲန့ၣ် ကနၣ်ဃဲ ဃဲ ဃဲ အါ တၢ်ခါဒုး တမ့ၢ်ယဖုလၢၤဘၣ်တၢ်ခါဒုး, ကဘၣ်မ့ၢ်ယဖုတဲယၤဒီး ကဘၣ်မ့ၢ်ဒၣ်ပှၤဒူၣ်ဒီး ကဘၣ်မ့ၢ်မိၤဆိဧါသ့နၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ မိၤဆိ မ့ၢ်မိၤဆိနီၢ်ကီၢ်လီၤနီၤ. မိၤဆိသ့ၣ်တဖၣ်ဟးဃုခးတၢ်ဟးဂီၤခီ ဟးဂီၤမးနၤဧၢ တဲဝဲ ဟးဂီၤမးနၤ. ဘျီစီၤခုၣ်မွဲန့ၣ် သ့ၣ်ညါလၢအမ့ၢ်ဒၣ်မိၤဆိအဃိန့ၣ် စီၤခုၣ်မွဲန့ၣ် တဲဘၣ်ဘီၣ်သိၣ်တဒုန့ၣ် တဲဝဲဒၣ် ပကဘၣ်စံၣ်လီၤတဲဝဲဒၣ်, ပကဘၣ်က့ၤစံၣ်လီၤ, ပမ့ၢ်တက့ၤစံၣ်ဘၣ်ဒီးတညီဘၣ်, ပဟဲတုၤလၢပှၤတၢ်လီၢ်တၢ်ကျဲ လၢမိၤဆိသ့ၣ်တဖၣ်ဟဲတုၤတၢ်လီၢ်လံနၤဧၢဒၣ်အံၤဒုး. ဘျီခံဂၤန့ၣ်ဒုး ဒိးထီၣ်က့ၤဒီးဘီၣ်သိၣ်တဒုန့ၣ် ဖျီလီၤနီၤ. စးထီၣ်ဖဲန့ၣ်ဒုး တဲဝဲဒၣ်လၢမ့မ့ၢ်လၢမိၤဆိသ့ၣ်တဖၣ်န့ၣ်နီၤ ဟးဃုခးဆၣ်ဖိကီၢ်ဖိန့ၣ် တဲဝဲဒၣ်ဃုခးဆၣ်ဖိကီၢ်ဖိလၢမ့ၢ်ဘူးဒီးဒူသဝီဘျီန့ၣ် ဆၣ်ဖိကီၢ်ဖိန့ၣ်တအိၣ်လၢၤဘၣ်နၤဧၢ တဘျီညါန့ၣ်. အဝဲသ့ၣ်တဖၣ်န့ၣ် ဟဲယံာ်ထီၣ်လံတဘျီညါ ဟဲယံာ်ထီၣ် ယံာ်ထီၣ် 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 မ့ၢ်ဘၣ်တဲဟဲဘူးထီၣ်ဝဲဒၣ်လၢ ဖုနူၤဃဲအအိၣ်တၢ်လီၢ်တကပၤယ့ၢ်လီၤတဘျီညါန့ၣ်. ဒီးတုၤမ့ၢ်လၢအဝဲသ့ၣ်ဟဲဘူးတုၤထီၣ်လၢဖုနူၤဃဲအိၣ်တၢ်လီၢ်တကပၤလီၤန့ၣ် ဆၣ်ဖိကီၢ်ဖိဒံးမ့ၢ်တၤဟိတၤဃီတၤသူ ထီးမံၤထီးတံၢ်နီၤ. ဒီးဘၣ်ဃးလၢဆၣ်ဖိကီၢ်ဖိတၤအုးဝးမဲာ်တၤသရီၣ် ထိၣ်မုၢ်ထိၣ်ကိးထိၣ်မတၤလဲၣ်လ့ယၤမတၤဒ်လဲၣ်န့ၣ် အိၣ်အါမးနီၤအဃိန့ၣ် အဝဲသ့ၣ်တဖၣ်န့ၣ်ဟဲယံာ်ထီၣ်လၢတဲဝဲဒၣ်မိၤဆိသ့ၣ်တဖၣ်န့ၣ် ဒီးတၢ်တဲဝဲဒၣ်လၢမိၤဆိအကျါန့ၣ်နီၤ တၢ်တဲဝဲဒၣ်လၢပှၤမံၤလၢကပံၤအိၣ်တဂၤနီၤ. ပှၤကပံၤ ကပံၤန့ၣ်ဒုး တဲဝဲဒၣ်မိၤဆိဖးဒိၣ်လီၤနၤဧၢ. မိၤဆိဖးဒိၣ်ကပံၤန့ၣ်ဒုး တဲဝဲဒၣ်ပှၤန့ၣ်နီၤ ခးထီၣ်တထံၣ်ဃီန့ၣ် အချံၣ်န့ၣ်န့ၣ် နအိၣ်ဖျဲၣ်အိၣ်ဖျဲၣ်လီၢ်န့ၣ်နီၤ မ့ၢ်ထံၣ်နၤ မ့ၢ်ထံၣ်နၤတဘျးန့ၣ် ခးဝဲ ခးနၤတထံၣ်ဃီန့ၣ် စူၤန့ၣ်နဘျးလီၤနီၤ. ဖဲန့ၣ်ဘျီဒုး တၢ်တဲလၢကပံၤန့ၣ် ဟဲဘူးထီၣ်ဝဲဒၣ်လၢ ဖုနူၤဃဲအိၣ်တၢ်လီၢ်လၢစီၤခုၣ်မွဲအိၣ်တၢ်လီၢ်တကပၤနၤဧၢတဘျီန့ၣ် တုၤမ့ၢ်လၢအဝဲသ့ၣ်ဟဲဘူးထီၣ်လံန့ၣ်တကပၤလီၤန့ၣ် ဟဲဃုခးအီၣ်ဆၣ်ဖိကီၢ်ဖိ ခးဆၣ်ဖိကီၢ်ဖိန့ၣ် န့ၢ်ရၤထုးတဲဝဲဒၣ်. က့ၤဆါဝဲတကးဒံးဘၣ်န့ၣ် ဟဲလူၤဖီၣ်ဒီးဆၣ်ဖိကီၢ်ဖိနၤဧၢ တဲဝဲ, ဟဲလူၤဖီၣ်ဒီးဆၣ်ဖိကီၢ်ဖိန့ၣ် ဖီၣ်ဒီးကသ့ၣ် ဖီၣ်ဒီးကဆီမံၤသ့ၣ်တဖၣ်န့ၣ် တဲဝဲ, ဟဲလူၤဖီၣ်ဒီးကဆီမံၤဘျီန့ၣ် ပှၤတၢ်တဲဝဲဒၣ်လၢ ဖုနူၤဃဲဒုးတဲဝဲဒၣ်လံၤခွါန့ၣ် လံၤခွါဧၢ, တၢ်အိၣ်သးဒုးတဂ့ၤဒိၣ်ဒိၣ်လၢၤဘၣ် ဘၣ်မနုၤဃိလဲၣ်န့ၣ်နီၤ. ပှၤမိၤဆိသ့ၣ်တဖၣ်ဟဲဘူးထီၣ်လၢပတၢ်လီၢ်ပတၢ်ကျဲလံအဃိန့ၣ်န့ၣ်, တယံာ်ဘၣ်ဒီး ပကဘၣ်သုးလီၢ်သုးကျဲလီၤနီၤ. ဖဲလီၤဒီးဖုနူၤဃဲန့ၣ် တုၤမ့ၢ်လၢတဲဘၣ်လံၤခွါစီၤခုၣ်မွဲလီၤဒီး တဲလံၤခွါတဲအီၤဒီးဖုဒီး, ပကသုးလီၢ်သုးကျဲဒီး ပကလဲၤသုးက့ၤလီၢ် ပကလဲၤသုးက့ၤကျဲဖဲလဲၣ်နၤ, ပကဘၣ်မၤက့ၤဖျဲၣ်တကပၤလီၤဖု. ဖဲလီၤဒီးဖုနူၤဃဲတဲလံၤခွါဧၢ, တၢ်လီၢ်ဒီး တၢ်လီၢ်ဖးလဲၢ်ဖးကွၢ်ဒံးနၤ, ပှၤဒူၣ်နာ်က့တမ့ၢ်လၢကဟဲကတုၤလၢပဟံၣ်ပဃီပဒၢးပသဝီတဘျီဃီဘၣ်, ကလိကလိကဟဲကတုၤဒံးဒုး ကဘၣ်လၢအနံၣ်လၢ ကဘၣ်လၢအနံၣ်ဃၣ်ဃၣ်ညါ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်လၢ ဖုနူၤဃဲန့ၣ်နီၤ, တဲဘၣ်လံၤခွါန့ၣ် လံၤခွါဖိဧၢနီၤ, အဃိန့ၣ်ဒုးနဲဒၣ်န့ၣ်, ယတဲနၤလံ တဘၣ်လဲၤမၤဘူးလၢပှၤဟဲမိၤဆိသ့ၣ်တဖၣ်အကျါန့ၣ်လၢၤတဂ့ၤအီၤ. မိၤဆိသ့ၣ်တဖၣ်န့ၣ်ဒုး ဖုတဲပှၤရဲၣ်န့ၣ်ဒုးဘျၢလီၤခးချံၣ်ဒုး, ခးမ့ၢ်ဘၣ်နၤဒုးနကဘျး, တကးဒံးဘၣ်ဒီး နတကိးဖိ နဘီၣ်သိၣ်ဝါတဒုအံၤန့ၣ် ခဲကပှၤခးဘၣ်သုဒီး ပှၤက့ၤကၠီဘၣ်ပသုအီၤ. စးထီၣ်ခံဂၤန့ၣ်ဒုး စီၤခုၣ်မွဲန့ၣ်ဒုး တၢ်အဝဲဒၣ် ပှၤဒိၣ်ထီၣ်သီ ဖိသၣ်ခွါ ဒိၣ်ထီၣ်သီန့ၣ် ဒ်သိးအဲၣ်ဒိးဆါကွၢ်တၢ်မး တဲဝဲဒၣ်. ဖိသၣ်ခွါလၢအဲၣ်ဒိးဆါကွၢ်တၢ်အံၤလီၤ. တဘျီန့ၣ် အဝဲနာ်က့ပာ်လီၤသးလၢ ဒ်သိးပှၤတဂၤအံၤလီၤမး အဃိန့ၣ်, တဘျီန့ၣ် တဲဝဲဒၣ်စီၤခုၣ်မွဲန့ၣ် လဲၤလံအီၤနၤ လဲၤလဲၤဒီးလံ, ဒီးဒီးဘီၣ်သိၣ်ဝါတဒုန့ၣ် ဖျီထီၣ်လီၤနၤ, လဲၤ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 ဘူးထီၣ်ဝဲဒၣ်လၢပှၤမိၤဆိသ့ၣ်တဖၣ်အကျါလီၤ. တၢ်တဲဝဲဒၣ်လၢမိၤဆိအကျါန့ၣ် ပှၤမံၤလၢကပံၤတဂၤန့ၣ်နီၤ, ပှၤ တၢ်တနံၤညါန့ၣ် အဝဲတဟဲဘၣ်နၤဧၢ, တဟဲဘၣ်ဘျီန့ၣ်နီၤ အိၣ်လၢအပှၤသ့ၣ်တဖၣ်လီၤနၤ, အပှၤလၢမိၤဆိသ့ၣ်တဖၣ်န့ၣ် ဟဲဃုခးတၢ်လူၤဖီၣ်ဒီးဆၣ်ဖိကီၢ်ဖိ လူၤဖီၣ်ဒီးကဆီမံၤနၤဧၢ တဘျီန့ၣ်ဒုး, တုၤမ့ၢ်လၢ တဲဝဲဒၣ်စီၤခုၣ်မွဲဒီးဘီၣ်သိၣ်ဝါတဒုန့ၣ်လဲၤနီၤ, လဲၤတုၤဝဲဒၣ်လၢပှၤကျါဖဲန့ၣ်ဘျီန့ၣ်နီၤ, ပှၤစီၤခုၣ်မွဲန့ၣ် ဒွးဒၣ်နၤ ဒ်လဲၣ်ဒ်လဲၣ်ဒုး ကလဲၤလီၤလၢပှၤကျါတဘဲနၤ, ကလဲၤတဲတၢ်တပျၢ်နၤဧၢ, အဝဲန့ၣ်တဲဘၣ်ဝဲဒၣ်ဘီၣ်သိၣ်ဝါတဒုန့ၣ် အိၣ်ခူသူၣ်ဘၣ်စၢၤနီၤ. ဖဲလီၤဒီးဘီၣ်သိၣ်ဝါတဒုန့ၣ် ဘီၣ်သိၣ်ဝါကလီၤနၤ တဲဝဲဒၣ်, ဘီၣ်သိၣ်ဝါတဒုန့ၣ် အိၣ်ခူသူၣ်ဒီးလဲၤအိၣ်ခူသူၣ်ဘၣ်ဒီးဝဲဒၣ်လၢ တဲဝဲဒၣ်မိၤဆိသ့ၣ်တဖၣ်န့ၣ် အဆဲးဝဲဒၣ်မၢပူၤနၤဧၢနီၤ. အလဲၤအိၣ်ခူသူၣ်ဒၣ်န့ၣ်ဒီး စုတပျၢ်ခီၣ်တပျၢ် လီၤတဲဝဲဒၣ်လၢပှၤမၢပူၤန့ၣ် ကၠိကနၤန့ၣ်, လီၤတဲဘီၣ်သိၣ်ဝါဒုန့ၣ် လီၤတဲဝဲဒၣ်လၢပှၤမၢပူၤလီၤဒီး မ့မ့ၢ်လၢစီၤခုၣ်မွဲလဲၤအူကလံၤဒီးပှၤညီန့ၣ် လဲၤအူကလံၤဒီးပှၤညီဖဲန့ၣ်ဒီး တဲဒၣ်ဒီးပှၤညီဒီး ပှၤတဲအီၤဒီး ဖိဒိၣ်ခွါဒီးနဟးတဂၤလၢ်, ဒီးမ့ၢ်နတံၤနသကိးနမိၢ်နပၢ်နပုၢ်နဝဲၢ်နအိၣ်ယၤ, ဒီးနဟဲဖဲလဲၣ် နတကၠီဒီးတၢ်ကူတၢ်ကၤတၢ်ဝံတၢ်ဘိၣ်တၢ်စၢၤနီတမံၤလီၤနၤန့ၣ်, ဒီးစီၤခုၣ်မွဲတဲဝဲဒၣ်နၤ ဒီး ယဟဲလၢသုအိၣ်ဝဲ, မ့ၢ်ယဟဲကွၢ်ဘၣ်မ့ၢ်သုမၤကီမတၤလဲၤကၢ်န့ၣ်မး. အိ တဘျီန့ၣ်ဒုး မိၤဆိပှၤဖိရၢၣ်န့ၣ်ဒုး ဖုးဘၣ်သးယဲနၤ, ဒီးနဟဲက့ၤလၢပအိၣ် နဟဲမၤမတၤလီၤ, နဟဲကွၢ်က့ၤပှၤတခါဒုး နဟဲမၤက့ၤမတၤလဲၣ်နၤ ပှၤတဲ. တကၠိဖိန့ၣ်လၢတၢ်ကပၤန့ၣ်နီၤ ပှၤကလုၢ်သီၣ်နီၣ်တၢ်တဲဝဲဒၣ် အၢ ဘီၣ်သိၣ်ဘျးတဒုတဲဝဲ, ဘီၣ်သိၣ်ဝါဘျးတဒုနၤဧၢ, ဘီၣ်သိၣ်ကွ့ဝါဘျးတဒုနၤ လီၤတဲလၢမၢပူၤန့ၣ်, ဝ့ၢ်ကညီၤကိးပသူကၢ်တၢ်နၤဧၢ တဲဝဲ. စးထီၣ်စီၤခုၣ်မွဲကနၣ်လံနၤဧၢ, တၢ်ဝဲန့ၣ်ဒုး တမ့ၢ်ပှၤဂုၤဂၤပှၤဂၤ မ့ၢ်ဒၣ်ယသကိးဖိ ယသကိးဖိဘီၣ်သိၣ်ကွ့ဝါလၢသု တၢ်ဝဲဒုး. ဖဲလီၤန့ၣ် စီၤခုၣ်မွဲန့ၣ် လဲၤစံၣ်ဃီၤလီၤနၤ စံၣ်တူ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  လဲၤကွၢ်လီၤဝဲ အ့ လီၤတံၢ်ဒုးမးကၤနီၤ. ဖဲန့ၣ်ဘျီဒုး ပှၤစီၤခုၣ်မွဲတဲဘၣ်ဝဲဒၣ်ပှၤမိၤဆိတဒၢတရၢၢ်န့ၣ် တဲဝဲဒၣ် အ့ ပကယူထီၣ်တကိးကဒါက့ၤနီၤ တဲဝဲဒၣ်, ပကယူထီၣ် ပကတွံၢ်ထီၣ်တကိးက့ၤဘီၣ်သိၣ်တဒုအံၤ တဲဝဲ. ဒီးပှၤအါဒံအါဂၤတဲဝဲဒၣ်နၤ, အ့ ပပျံၤဝဲသုနၤ, ဟဲကထီၣ်ဒီးကအ့ၣ်သံကအ့ၣ်ပှၤနၤ, ဘီၣ်သိၣ်တဒုဒုးဘၣ်က့ၤယၤဒုး ပပျံၤဝဲသု တဲဝဲ. အဃိန့ၣ်ဒုး ဖိလံၤသ့ၣ် ထုးထီၣ်ဃဲထုးထီၣ်ဒီန့ၣ် ကိးဂၤကိးဂၤ တဲဝဲဒၣ် မိၤဆိသ့ၣ်တဖၣ်န့ၣ်မး, ထုးထီၣ်ဃဲကိးဂၤကိးဂၤဘျီန့ၣ် ပှၤတဲဝဲဒၣ်လၢစီၤခုၣ်မွဲန့ၣ် ကွၢ်ဃီၤပှၤမဲာ်သၣ်တရၢၢ်န့ၣ်ဒုး ပှၤဆိကမိၣ်ထီၣ်ဝဲနၤ သုတဒူၣ်အံၤဒုး မၤသံတဂ့ၤအီၤ, ကလီယဘီၣ်သိၣ်တဂ့ၤအီၤ, မၤသံယဘီၣ်သိၣ်တဂ့ၤအီၤ, သုဝဲသ့ၣ်အံၤဒုး, သုမၤသံမ့ၢ်ဘူၣ်ဒုး, သုမ့ၢ်ကလီယဘီၣ်သိၣ်ဒုး ယကယါသုယ့ၢ်လီၤ တဲဝဲ. တၢ်တဲဝဲဒၣ်လၢစီၤခုၣ်မွဲန့ၣ် ဆိကမိၣ်ဝဲဒၣ်လၢအသးပူၤမးဖဲန့ၣ်, ဒီးဖဲန့ၣ်ပှၤအါဒံအါဂၤန့ၣ်နီၤ, ပှၤကၢလီၤပျံၤနၤဧၢ, ပှၤကၢလီၤပျံၤလီၤ ပှၤတဲအၢ ပလီၢ်သးကိးဒံနီၢ်ဂၤဒဲးအီၤ ဖိသ့ၣ်လံၤသ့ၣ်, ပလီၢ်သုသးအီၤ ဘီၣ်သိၣ်တဒုဒုး ပက့ၤကၠီန့ၢ်ဝဲဒၣ်ပသထ့နၤ တဲဝဲဒၣ်. ပ ကက့ၤကၠီန့ၢ်ဝဲဒၣ်ပသထ့, ပသထ့ဒုး ဘီၣ်သိၣ်တဒုအံၤဒုး တသံဘၣ်ယၤဒုး ပက့ၤကၠီန့ၢ်ပသထ့ဒုး ပသထ့ကစဲးဝဲနၤ တဲဝဲဒၣ်. ဒီးဖဲန့ၣ်လီၤဒုး ပှၤကဲလီၤပျံၤနၤဧၢ, ပှၤကဲလီၤပျံၤလီၤဒီး ဘီၣ်သိၣ်ဝါဒုးန့ၣ် ဟဲက့ၤထီၣ်နီၤ. တုၤမ့ၢ်လၢဟဲထီၣ်တုၤဘျီန့ၣ် တဲဝဲဒၣ် ဘီၣ်သိၣ်ဝါတဒုဒီး အခီၣ်ဒ့ကၢ်တခီနၤဧၢနီၤ. အခီၣ်ဒ့ကၢ်တခီဘျီန့ၣ် ပှၤစီၤခုၣ်မွဲဒုးတဲဘၣ်ဝဲဒၣ်ပှၤအါဒံအါဂၤန့ၣ်, ဒူဖိသဝီဖိသ့ၣ် သုတဘၣ်မၤဆူးမၤဆါဘီၣ်သိၣ်တဒုတဂ့ၤအီၤ တဲဝဲ. အဃိန့ၣ်ဒုး ဘိၣ်ဘံထီၣ်က့ၤအခီၣ်န့ၣ် တဲဝဲ. ဒီးပှၤအါဂၤန့ၣ် ဘိၣ်ဘံထီၣ်တိလီၤဒီးတမုၢ်တယီၤနီၤ. ပှၤဘိၣ်ဘံကတီၤထီၣ်န့ၢ်ဝဲဒၣ်ဘၣ်ဃးလၢ ဘီၣ်သိၣ်ဝါဒုးန့ၣ် အခီၣ်ဒ့နၤဧၢ, ဘံထီၣ်ဝဲမူနီၢ်ဝံၤဘျီန့ၣ်, ပှၤကဲတံၢ်ဝဲဒၣ်မးယုၢ်ကနၤ, ပှၤကဲတံၢ်ဒီးပျံၤမုၢ်ပျံၤထးနၤဧၢ တဘျီန့ၣ်ဒုး, ပှၤတဲအၢ တဘျီညါဒုးအီၣ်လံနၤ ပက့ၤကၠီန့ၢ်ပသထ့နၤ တဲဝဲဒၣ်. ဖဲန့ၣ်ဘျီဒုး ပှၤတၢ်တဲဝဲဒၣ်ဖဲအကျါန့ၣ် စီၤခုၣ်မွဲန့ၣ်နီၤ, အဝဲကွၢ်ဘီၣ်သိၣ်ကွ့ဝါတဒုန့ၣ်ဒုး ဃဲဃဲတဲဝဲဒၣ်နၤ, အိၣ်ခိးနီၤ တဲဝဲ, နခီၣ်ဒ့ဒုးတဘျါဒံးဘၣ်အဃိန့ၣ်ဒုး ပမၤတဘၣ်ဘၣ်နီၤ. နာ်က့ဒုး ခဲမနၤကၢဒုး နဟးကကဲကဲကဲဧါနၤ, နဟးမ့ၢ်ကဲကဲကဲဒုး ယကဃဲၣ်လီၤက့ၤနၤဒီး ပကစံၣ်ဖျိးလီၤနီၤ. ဖဲစီၤခုၣ်မွဲန့ၣ်တဲဒၣ်ဒီးဘီၣ်သိၣ်ကွ့ဝါဒုန့ၣ်ဘျီန့ၣ် ဘီၣ်သိၣ်ကွ့ဝါဒုန့ၣ် တဲဝဲဒၣ်လၢသးဟးတကဲဘၣ်နီၤ, သးခီၣ်ဒ့တခီဒုးဖးဆါညါ, အဃိန့ၣ်န့ၣ် သးမၤတပ့ၢ်ဘၣ်နီၤ. စးထီၣ်စီၤခုၣ်မွဲဒုးတၢ်တနၤန့ၣ်ဧါ, ပှၤမံပှီၤပှီၤဆၢကတီၢ်န့ၣ် အဝဲန့ၣ်နီၤ လဲၤဃဲၣ်လီၤဝဲဒၣ်ဘီၣ်သိၣ်ကွ့ဝါတဒုန့ၣ်ဃဲနီၤ. တုၤမ့ၢ်လၢလဲၤဃဲၣ်လီၤဘီၣ်သိၣ်ကွ့ဝါတဒုန့ၣ်ဘျီန့ၣ် စီၤခုၣ်မွဲန့ၣ် တဲဘၣ်ဘီၣ်သိၣ်ဒုန့ၣ် ဟးကယီကယီနီၤ. ဟးကယီကယီလၢတလၢထီၣ်ပှၤကညီတစဲးဘျီဒီး ဘီၣ်သိၣ်ကွ့ဝါဒုနာ်က့ ဒ်သိးအသးသမူကပူၤအဂီၢ်န့ၣ်မး စံၣ်ပူၤဖျဲးအသးအံၤလီၤနီၤ. ဖဲန့ၣ်ဘျီဒုး ဟဲက့ၤတလၢလီၤလံ, တဲဝဲဒၣ်တလၢလၢပှၤကူပှၤကညီသ့ၣ်တဖၣ်န့ၣ် အကျါဘျီန့ၣ် ပှၤတဲ မုၢ်ဆ့ၣ်ထီၣ်လီၤမိၤဆိသ့ၣ်တဖၣ်န့ၣ် တဲသကိးနၤဧၢ, အလါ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 , ဒီးတၢ်ဖိဒိၣ်ခွါမနၤ မဟါကၢတဂၤဒီး လဲၤက့ၤဖျီၣ်ဒီးဘီၣ်သိၣ်တဒုလီၤမး, လဲၤက့ၤဖျီၣ်တၢ်အံၤ, ဝ့ၢ် ပှၤအါဒံအါဂၤဒုးကမၢကမၣ်နၤဧၢ တဲဝဲတဘျီန့ၣ်, ပှၤအါဒံအါဂၤကမၢကမၣ်လီၤ ပှၤအါဒံအါဂၤတဲသကိးတၢ်ပှီၤပှီၤနၤ, ပှၤတဲ အဝဲသ့ၣ်တဲသကိးတၢ်နၤ, တၢ်လီၢ်ဝဲအံၤန့ၣ်နီၤ တၢ်လီၢ်ဝဲပှၤတဟဲတတုၤကြီကြီဘၣ်. ပကဲလၢမိၤဆိသ့ၣ်တဖၣ်မးနၤ ပဟဲမးပိာ်တုၤဆိဆိကတၢၢ်တဘျီဒံးလီၤ. အဃိန့ၣ် ပဆိကမိၣ်သးလၢပှၤကူပှၤကညီကလီကလါဒုးတဟဲဘၣ်. ပှၤတဂၤမ့ၢ်နာ်က့ဘီၣ်သိၣ်ကစၢ်ဟီနၤဧၢ တၢ်အံၤ, ပှၤအါဒံအါဂၤဒၣ်ဖးဘၣ်သးလီၤတဘျီန့ၣ်. ဖဲန့ၣ်တုၤမ့ၢ်လၢအဝဲမိၤဆိသ့ၣ်တဖၣ်တဲသကိးဒၣ်လၢ ပှၤတဂၤမ့ၢ် ဘီၣ်သိၣ်အကစၢ်နၤဧၢ, တုၤမ့ၢ်လၢပှၤတဲဘီၣ်သိၣ်ကစၢ်ဃီနၤဧၢဘျီန့ၣ် ပှၤအါဒံအါဂၤန့ၣ် ဖးဘၣ်သးလီၤနီၤ. ဘျီန့ၣ် ပိၢ်သကိးတဲသကိးတၢ်နီၤ တဲဝဲဒၣ်အါလါလါ, ပှၤတဂၤမ့ၢ်သ့ၣ်ညါဖးကၢ ပဖီၣ်ကဲအီၤဝံၤလီၤနၤ, ပဖီၣ်ကဲလီၤပက့ၤကၠီန့ၣ် အါလါ ပှၤတဂၤဒုးကဘၣ်မ့ၢ်ပှၤမံၤလီၤ, တမ့ၢ်ပှၤဒၢဒ်သိးနၤပှၤသ့ၣ်တဖၣ်ဘၣ်နၤဧၢ, လၢအကျါတၢ်ဒီးတဲဝဲဒီး တမ့ၢ်ဘၣ် ဒၣ်တဲပှၤကညီကျိာ်ဘျဲး တဲပှၤကျိာ်ဒ်သိးနၤပှၤတဲတၢ်ဘျဲးဘျဲးလီၤမးလဲၣ်. မိၤဆိအကျါတဂၤန့ၣ် တဲဝဲဒၣ်နီၤ, အလါလါလါ တၢ်လၢခိခိၣ်ပှၢ်ပူၤန့ၣ်နီၤ, သုတဘၣ်တၤကြီတၢ်တဂ့ၤအီၤ, တၢ်ဝဲန့ၣ်ဒုးကမ့ၢ်ဝဲဒၣ် ထံကစူၤထံကစၢ် ကီၢ်ကစူၤကီၢ်ကစၢ်ဃီဧါ သုတသ့ၣ်ညါဘၣ်နီၤ, ဟဲလီၣ်ဖျါထီၣ်သးလၢပကျါန့ၣ်, မ့မ့ၢ်ဘီၣ်သိၣ်အီၣ်ဝံၤပှၤန့ၣ် ဘီၣ်သိၣ်အီၣ်ပှၤကၠီလီၤ. အဃိန့ၣ် ပဝဲသ့ၣ်တဖၣ်န့ၣ် ဂ့ၤကလာ်လၢ ဘီၣ်သိၣ်တအီၣ်ဒံးပှၤဘၣ်နၤ. အဃိန့ၣ်ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ အဝဲသ့ၣ်တဖၣ်န့ၣ်ဒုးအိၣ်ယံာ်ထီၣ်ယံာ်ထီၣ်ဘျီန့ၣ်, တၢ်တဲဝဲဒၣ်လၢမိၤဆိဖးဒိၣ်အဒိၣ်ကတၢၢ်အခိၣ်တဂၤန့ၣ်, လၢအမံၤလၢ ဖါတံၢ်ကပံၤနီၤ မံၤလၢကပံၤတဂၤန့ၣ်ဒုးဟဲလံနၤ. ဟဲတုၤလၢအခ့အပှၤကျါလီၤ တဲဘၣ်အဝဲအခ့အပှၤတဲဘၣ်နၤ ဘီၣ်သိၣ်တဒုနၤ, အိၣ်ဒီးပှၤကညီတဂၤနၤ ပှၤကညီတဂၤဒုးဖးဒိၣ်ဖးထီ ဒိၣ်ပိာ်ခွါဖးဒိၣ်ဖးထီနၤ. အဃိန့ၣ်ဒီး ဟဲလၢပသိးပကျါမံဒီနၤညါ တဲဝဲဒၣ်, ပှၤတဂၤဒုးတဲဝဲလၢသးဟဲဟးလိာ်ကွဲနၤ, မ့ၢ်အိၣ်ဆိးတၢ်လီၢ်ဖဲလဲၣ်နၤ ပှၤတဲသကိးပှီၤပှီၤနၤ. တဘျီန့ၣ်ကပံၤန့ၣ် တဲဝဲဒၣ်, သုထံၣ်နီၢ်ကီၢ်ဧါ တဲဝဲ. ပှၤတဲပှၤထံၣ်နီၢ်ကီၢ်ဝဲသ့ ဒီးတၢ်နကွၢ်မီၢ်အံၤ ဖဲမၢပူၤဖဲန့ၣ် ဘီၣ်သိၣ်သွံၣ်လီၤလီၢ်အိၣ်နထံၣ်ဘၣ်. စးထီၣ်ဘျီကပံၤတဲဝဲဒၣ် မ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒုး, ပကဆဲးလဲၤဆူမဲာ်ညါနၤ. ပကဆဲးလဲၤဆူမဲာ်ညါန့ၣ် ပကလူၤဃုဝဲဒၣ်ဆၣ်ဖိကီၢ်ဖိဒိၣ်ထီၣ်လီၤ. ဒ်အမ့ၢ်ဝဲဒၣ်ကဆီမံၤနီၤ, တၢ်လၢကဆီမံၤဒုးခဲဒုးအပှ့ၤထီၣ်ဒိၣ်မးနၤ, ပသထ့န့ၣ်ကလဲၤဆါန့ၢ်ကစီၤပၤနၤဧၢ တဲဝဲ. အဃိန့ၣ်ဒီး ကစီၤပၤနာ်က့သ့ၣ်ဒုး လိၣ်ဘၣ်ဝဲဒၣ်လၢဒ်သိး ကဆီမံၤမ့ၢ်ဂ့ၤ အဝဲသ့ၣ်နာ်က့ ကဆါလၢထံချၢကီၢ်ချၢအဃိန့ၣ်န့ၣ်နီၤ, ကဆါလၢထံကီၢ်အဂၤလၢကစီၤပၤလၢအဂုၤအဂၤနာ်က့ ကပှ့ၤဝဲအဃိန့ၣ် ဘီၣ်သိၣ်မ့ၢ်ဂ့ၤ, ကဆီမ့ၢ်ဂ့ၤ, ကဆီမံၤမ့ၢ်ဂ့ၤ, တ တၢ်ဟိမ့ၢ်ဂ့ၤ တၢ်ဃီမ့ၢ်ဂ့ၤ ဆါဖိကီၢ်ဖိလၢပဖီၣ်မူဒံးမ့ၢ်န့ၢ်သ့ၣ်တဖၣ်ဒီး ပက့ၤက့ၤဆါလီၤနၤ တဲဝဲဒၣ်. ဒီးတၢ်တဲဝဲဒၣ်ဖဲန့ၣ်ဒီးကပံၤန့ၣ်နီၤ တုၤမ့ၢ်လၢအဝဲဒၣ်န့ၣ် ပှၤနၢ်ဟူထီၣ်ဝဲဒၣ်လၢဘီၣ်သိၣ်တဒုန့ၣ် အဂ့ၢ်အကျိၤဘျီန့ၣ် ဒီးပှၤကညီတဂၤအဂ့ၢ်အကျိၤဘျီန့ၣ် အဝဲစးထီၣ်လူၤလီၤနၤ. ဖုလီၤကၠိန့ၣ် ထိၣ်ကွၢ်ဒွးတၢ်ဃဲဃဲဒွးဝဲဒီးပှၤ တၢ်လီၢ်တၢ်ကျဲ ပှၤခီၣ်လီၢ်ပှၤက့ၤဖဲအံၤ သ့ၣ်ဖိလၣ်ဖိအလီၢ်ဒါသးဖဲန့ၣ်ဖဲန့ၣ် လီၢ်ဘျ့ၣ်သးဖဲန့ၣ်ဖဲန့ၣ်နီၤ. ကပံၤန့ၣ်ဒုးလူၤလီၤနၤတဘျီန့ၣ် တၢ်ခံးဒီးပှၤဒီးထွံၣ်တဂီၢ်န့ၣ်လူၤလီၤ. လူၤလူၤလူၤဝဲဒၣ်ဘၣ်ဃးလၢခုၣ်မွဲဒီးထွံၣ် ဒီးခုၣ်မွဲတဂၤန့ၣ်ဒီးဘီၣ်သိၣ်တဒုန့ၣ်န့ၣ် ဖဲန့ၣ်ကပံၤဒီးခံဂၤပှၤမိၤဆိသ့ၣ်တဖၣ်န့ၣ်ဒီးထွံၣ်ဒီးထိးတဖၣ်န့ၣ်ဒီးလူၤလံနၤဒီဒူၣ်နၤ. လူၤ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  စီၤခုၣ်မွဲဒုးဒွးဒုးတဘျီညါဒုးလၢအလီၢ်ခံဒုးထွံၣ်မီၤတၢ်သီလံနၤဧၢ. တုၤမ့ၢ်လၢထွံၣ်မီၤတၢ်သီဘျီန့ၣ်နီၤ ပှၤစီၤခုၣ်မွဲဒုးတဲဘၣ်ဝဲဒၣ်ဘီၣ်သိၣ်တဒုန့ၣ် တဲဝဲဒၣ် အဃိန့ၣ်ဒုးနၤဒီးယၤဒုး ပမၤတဘၣ်လၢၤဘၣ်နၤ. မ့မ့ၢ်ယၤဒုးယမ့ၢ်စံၣ်ဒုးကပူၤနီၤ, မ့မ့ၢ်နၤဒုးတပူၤလၢၤဘၣ်. အဝဲတဲဘၣ်ဘီၣ်သိၣ်ကွ့ဝါဒုးန့ၣ် ဘၣ်ဆၣ်သနာ်က့တဲဝဲဒၣ်နီၤ ဖဲနလဲၤအိၣ်ဖဲလဲၣ်တၢ်လီၢ်တၢ်ကျဲဖဲလဲၣ်ဖဲလဲၣ်နာ်က့န့ၣ်နီၤ, ယကလူၤဂ့ၤနၤဒံးဧါ, မ့ၢ်နဒီပုၢ်ဝဲၢ်ဒီးယၤဒီး ယကလူၤဂ့ၤဒၣ်ဂ့ၤနၤဒံးဧါတုၤလီၤ တဲဝဲ. နမ့ၢ်ဘၣ်ကီဘၣ်ခဲနာ်က့န့ၣ် လၢယသးပူၤန့ၣ် လီၤဂာ်ဒ်သိးယဘၣ်ကီဘၣ်ခဲလီၤ. အဃိန့ၣ်ဒုးတမံၤတမံၤမ့ၢ်ဂ့ၤနီၤ, ခဲခဲဒုးလၢယကလူၤကဒါက့ၤနၤအဂီၢ်န့ၣ်နီၤ, ယကလူၤကဒါက့ၤနၤလီၤ. ဘၣ်မနုၤဃိလဲၣ်ဒုး နၤဒီးယၤပမ့ၢ်ဘျးခံဂၤလၢဒုးန့ၣ်နီၤ, ပပှၤလူၤဂ့ၤပှၤဒုးတအိၣ်လၢၤဘၣ်အဃိန့ၣ်န့ၣ်, အဃိန့ၣ်န့ၣ်နီၤ, ယကက့ၤစံၣ်လီၤနီၤ. ဖဲလီၤဒုး တၢ်တဲဝဲဒၣ်လၢခုၣ်မွဲန့ၣ် တဲဘၣ်ဒၣ်ဘီၣ်သိၣ်ကွ့ဝါတဒုန့ၣ်ဘျီန့ၣ် ဘီၣ်သိၣ်ကွ့ဝါတဒုန့ၣ် တဲအီၤက့ၤစံၣ်ဘၣ်စၢၤနီၤ, တဘၣ်သးပနီၣ် တဘၣ်သးပနီၣ်ယၤလၢၤတဂ့ၤ, တဘၣ်သးပနီၣ်ကီယၤတဂ့ၤနီၤ. ခုၣ်မွဲန့ၣ်စံၣ်လီၤတဘျီန့ၣ် ခုၣ်မွဲန့ၣ် တၢ်အံၣ်ထီၣ်လၢသ့ၣ်ကပီၤဝါကပၤ စံၣ်တၢ်ခွ့လၢလၢကပီၤလၢကပၤ တထံၣ်ယံၤ တထံၣ်ယံၤဘျီန့ၣ်နီၤ. မ့မ့ၢ်လၢဘီၣ်သိၣ်ကွ့ဝါတဒုန့ၣ်ဒုး အခီၣ်ကါတခီ အဲၣ်ဒိးကါတခီန့ၣ်ဒုး တမ့ၢ်လၢကါယိယိဘၣ်နီၤ, ကါညါမူနီၢ်လၢဟးထီၣ်လီၤဝဲတဘူၣ်ဘၣ်နီၤ, ဘၣ်ဟးဘှၢဘှၢလီၤဒီး, ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်နီၤ တၢ်တဲဝဲမိၤဆိကပံၤတၢ်န့ၣ်ဒီး အထွံၣ်တဂီၢ်န့ၣ် ဟဲမီၤလီၤတၢ်တကိးကိးကါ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 ကိးကိးကါကါဘျီန့ၣ် အထွံၣ်တဂီၢ်န့ၣ် ဟဲလူၤဝဲဒၣ်ဘီၣ်သိၣ်ကွ့ဝါတဒုန့ၣ် ချုးနၤဧၢ တဲဝဲ. တုၤမ့ၢ်လၢဟဲလူၤဝဲဒၣ်ဘီၣ်သိၣ်ကွ့ဝါတဒုန့ၣ် ချုးတကနၣ်ဖဲန့ၣ်ဘျီန့ၣ်န့ၣ် အါ ကပံၤတဲဝဲဒၣ် တိလံ တိလံ, ဖိသ့ၣ်လံၤသ့ၣ် ဝဲလီၤမ့ၢ်ဝးတဲဝဲ. လၢဝဲလီၤမ့ၢ်ဝးဘျီန့ၣ် ထွံၣ်သ့ၣ်တဖၣ်န့ၣ် ဝးလီၤကအဲၣ်ဝဲဒၣ် ဘီၣ်သိၣ်ကွ့ဝါတဒုန့ၣ်န့ၣ်နီၤ. ဒီးဘီၣ်သိၣ်ကွ့ဝါတဒုနာ်က့လၢထွံၣ်ကအဲၣ်အီၤအဂီၢ်န့ၣ်ဒုး အဝဲနာ်က့ဒီသဒၢလီၤသးအံၤလီၤ. ခိးလီၤခိၣ်မၢမၢန့ၣ်, ဖဲန့ၣ်ဝံၤဘျီန့ၣ်န့ၣ် တဲဝဲဒၣ်ကပံၤန့ၣ်နီၤ, ဖီၣ်ထီၣ်ဝဲဒၣ်ပျၢ်တဘ့ၣ်န့ၣ်, ဖီၣ်ထီၣ်ဝဲဒၣ်ပျၢ်စုၣ်တဘ့ၣ်န့ၣ်ဘျီန့ၣ် ခးလီၤဝဲဒၣ်ဘီၣ်သိၣ်ကွ့ဝါတဒုန့ၣ် ဖဲအကံၣ်ဒုၣ် ဒ်သိးခီၣ်ဒ့ကါတခီန့ၣ်အလီၢ်န့ၣ် ကဲခးလီၤဝဲကၠီနီၤ ဖဲပီနုာ်န့ၣ်, ဖဲတၢ်တဲဝဲဒၣ် အဝဲပျၢ်တဘ့ၣ်န့ၣ်အိၣ်ဒီးစုၣ်မး ခးလီၤဝဲဖဲလီၤဒီး ပျၢ်တဘ့ၣ်န့ၣ် အစုၣ်ထီၣ်ဘျီန့ၣ် ဘီၣ်သိၣ်ကွ့သူဝါတဒုန့ၣ်နီၤ, အဝဲဒၣ်န့ၣ်ဒုး တုၤမ့ၢ်လၢတဲဝဲဒၣ်ချံၣ်တဘ့ၣ်န့ၣ် ပျၢ်တဘ့ၣ်န့ၣ်နီၤ, အစုၣ်ထီၣ်ဘျီဝဲမံကမၣ်ဘၣ်သးနီၤ. တုၤမ့ၢ်လၢကမံကမၣ်ဘၣ်သးဘျီန့ၣ်န့ၣ် တဲဝဲဒၣ်ကပံၤဒီးအခ့အပှၤဒူၣ်န့ၣ်ဒုး တီထီၣ်လံနၤ တဲဝဲတဝံထီၣ်လံနၤ, ကၠီထီၣ်ယဲၢ်ဂၤဃုဂၤ 10 န့ၣ် တဲဝဲဒၣ်ကၠီထီၣ်ဘီၣ်သိၣ်တဒုန့ၣ် ဘျီန့ၣ်နီၤ ကဲတံၢ်ဝဲမူမူနီၢ်နီၢ်ဘျီန့ၣ်နီၤ, ပှၤဒ်သိးလၢဘီၣ်သိၣ်ကွ့ဝါသူတဒု သုတသံတဂ့ၤအဂီၢ်န့ၣ် တဲဝဲဒၣ် ကပံၤန့ၣ် မၢဝဲဒၣ်ခ့အပှၤသ့ၣ်တဖၣ်န့ၣ် တဲဝဲဒၣ်လၢ ကွၢ်မ့ၢ်ဂ့ၤလီၤ တဲဝဲဒၣ် သုဝဲသ့ၣ်န့ၣ် သုမူသုဒါလီၤလၢသုကဘၣ်ကတီၤဝဲဒၣ်ဘီၣ်သိၣ်တဒုအံၤလီၤ. အဃိန့ၣ်န့ၣ် ဘီၣ်သိၣ်တဒုအံၤန့ၣ်နီၤ က့ၤဆှၢမ့ၢ်ဘူးတုၤလၢတၢ်လီၢ်တၢ်ကျဲလၢလ့ၣ်သ့ၣ်တဖၣ်န့ၣ် အကျိၤတၢ်လီၢ်တၢ်ကျဲဘျီန့ၣ် ပကတီထီၣ်ဘျီန့ၣ် သုဝဲသ့ၣ်န့ၣ် သုကဘၣ်အိၣ်တ့ၢ်ဒံး ဒီးပဝဲမ့မ့ၢ်လၢယၤန့ၣ်န့ၣ် ယကက့ၤဝဲဒၣ်ဆူ ယသထ့အိၣ်တၢ်လီၢ်လၢယကက့ၤဆှၢန့ၢ်ဝဲဒၣ်ဒီးဘီၣ်သိၣ်ကွ့ဝါတဒုအံၤလီၤ တဲဝဲ. ဒီးဖဲန့ၣ်ဘျီဒုးမ့ၢ်ဘၣ်တဲန့ၣ်နီၤ ကပံၤတဂၤန့ၣ်ဒုးက့ၤဝဲဒၣ်ပျဲၢ်ဖိသ့ၣ်တဖၣ်န့ၣ်နီၤ က့ၤတီက့ၤဆှီက့ၤဝဲဒၣ် ကယီကယီတဆီတဆီဒီး က့ၤတုၤဝဲဒၣ်လၢအဝဲသ့ၣ်အလ့ၣ်သ့ၣ်တဖၣ်အိၣ်တၢ်လီၢ်န့ၣ်နၤဧၢ တဲဝဲ. က့ၤတုၤဝဲဒၣ်လၢအဝဲသ့ၣ်လ့ၣ်အိၣ်တၢ်လီၢ်ဘျီန့ၣ်ဒုး တီထီၣ်ဝဲဒၣ်ဘီၣ်သိၣ်ကွ့ဝါသူတဒုဘျီန့ၣ် က့ၤကၠီဝဲဒၣ်လၢ အသထ့အခီၣ်ထံးန့ၣ် တဲဝဲဒၣ်. တုၤမ့ၢ်လၢက့ၤကၠီဝဲတုၤလၢအသထ့အခီၣ်ထံးလီၤ သထ့ဒုးသးခုရၣ်နၤ ထံၣ်ဒီးဘီၣ်သိၣ်ကွ့ဝါသူတဒုဒုး တဲဝဲဒၣ် အ့ ဘီၣ်သိၣ်တဒုအံၤဒုး လၢအကျါပဘီၣ်သိၣ်အကျါန့ၣ်ဒုး ဘီၣ်သိၣ်တဒုအံၤဒုး လီၤဆီကတၢၢ်လီၤ တဲဝဲ. အကွ့ဝါသူတခါန့ၣ် ပဟးဃုဘၣ်ကိးဒိၣ်န့ၢ်ဒံး ဘီၣ်သိၣ်ကွ့ဝါအဘီ အဘီဂီၤသူဒူၣ်န့ၣ်ဒံး တဲဝဲ. အဃိန့ၣ်န့ၣ် ဘီၣ်သိၣ်တဒုဒီး ပကပာ်လၢ တၢ်လီၢ်တၢ်ကျဲမ့ၢ်ဂ့ၤမ့ၢ်ဝါလီၤနၤ တဲဝဲ. ဖဲန့ၣ်ဘျီဒုန့ၣ်နီၤ ပှၤက့ၤပာ်ထီၣ်ဝဲဒၣ်ဘီၣ်သိၣ်ကွ့ဝါသူတဒုန့ၣ်ဃဲကနၤ. ပှၤမ့ၢ်တၢ်တဲဝဲဒၣ်လၢကပံၤတဂၤန့ၣ်ဒုန့ၣ်နီၤ, ပှၤသထ့အဲၣ်အီၤဒိၣ်မးတဘျီညါဒု သထ့န့ၣ်ဟ့ၣ်လီၤအီၣ်ဒီးသ့ယၤ ဟ့ၣ်လီၤအီၣ်ဒီးတၢ်အီၣ်တၢ်အီ ဟ့ၣ်လီၤဒီးကျိၣ်ဒီးစ့န့ၣ် ပှၤ အဝဲနာ်က့သထ့တဲအီၤလၢ ဒီးနခ့ၣ်နပှၤနဖိနလံၤလၢနဟးမၤသကိးတၢ်ဒီးနၤသ့ၣ်တဖၣ်နာ်က့န့ၣ်နီၤ, က့ၤဒုးအီၣ်ဒုးအီဂီၢ်က့ၤနီၤ, ပဟ့ၣ်လီၤနၤကျိၣ်ဟ့ၣ်လီၤနၤစ့န့ၣ်. တၢ်တဲလၢကပံၤဒု ကွၢ်တၢ်သထ့မဲာ်တဲဝဲဒၣ် ပြး တဲဝဲဒၣ် တၢ်ဂ့ၢ်ကီဒိၣ်ဘၣ် တၢ်ရၢၢ်န့ၣ်ဒု လၢတၢ်မဲာ်ညါန့ၣ်န့ၣ် ကဆီလၢပဖီၣ်န့ၢ်ကဆီမံၤန့ၣ် အိၣ်ဖးအါဒံး, နာ်က့ဒီးပကဘၣ်ဟဲက့ၤဆှၢန့ၣ်ဒု ပှၤတၢ်လီၢ်ယံၤတစဲးဖိဒံးနၤအဃိန့ၣ်ဒုဒီး ပကဟဲက့ၤဆှၢလၢလီၢ်ခံတစဲးတဲဝဲ. စးထီၣ်ဖဲန့ၣ်ဘျီဒုန့ၣ် ကပံၤန့ၣ် က့ၤထီၣ်ကၢထီၣ်ခံန့ၣ် ဟဲက့ၤထီၣ်ဒၣ်ဆူပှၢ်ပူၤလံနီၤ. မ့မ့ၢ်လၢစီၤခုၣ်မွဲဒုတဘျီန့ၣ်ဒု က့ၤတုၤဝဲဒၣ်လၢအဖုဖုနိၣ်ဃဲအိၣ်နၤဧၢ တဲဝဲဒၣ်ဖုဧၢ, တဘျီညါဒု ယသကိးလၢ ဘီၣ်သိၣ်ကွ့ဝါဒုဒုန့ၣ်ဒု မိၤဆိကၠီဝ့ၤလံနၤ. တဘျီန့ၣ် ဖုနိၣ်ဃဲတီဒီး တၢ်လံၤခွါဒီးတံသူၣ်ဂဲၤဧၢ နၤအံၤ, တမ့ၢ်ဘၣ်နၤ, ဒီးပှၤကၠီဝ့ၤလၢနဘီၣ်သိၣ်တဒုန့ၣ်ဘျီ နကမၤဂ့ၤဒ်လဲၣ်တဘျီညါအံၤ, တၢ်နမျဲၢ်ကဲသံဒီးနအိၣ်ဃိဒိတသ့ နအိၣ်ယွဲဒဲတသ့, ယတဲနၤလံ တၢ်လံၤခွါ ဖုတဲ, နကတိၤကီၢ်ဒီးမိၤဆိလၢအအၢအသီ မိၤဆိလၢအစုဘျၢ, အဃိန့ၣ်န့ၣ် ပှၤသ့ၣ်တဖၣ်န့ၣ်မၤတဂ့ၤအီၤ, မ့ၢ်ထံၣ်နၤလၢပှၢ်ပူၤသ့ၣ်ခးသံနၤသ့ၣ်ဝံၤလီၤ ဖုတဲ, ပှၤရၢၢ်န့ၣ်တမ့ၢ်လၢအသူၣ်ဂ့ၤသးဝါဘၣ်. ဒီးတုၤမ့ၢ်လၢ တဲဝဲဒၣ်ခုၣ်မွဲန့ၣ်ဒီး တုၤမ့ၢ်လၢအဖုတဲဝဲဒ်န့ၣ်ဘျီဒီး အဝဲအိၣ်ဃိဃဲနီၤ, ဆိကမိၣ်ကဒါဒီးဘီၣ်သိၣ်တဒုန့ၣ်အဂ့ၢ်အကျိၤဃဲဃဲနၤ. ပှၤတၢ်အံၤဒုးဘၣ်မၤဂ့ၤဒ်လဲၣ်, ဆိကမိၣ်ဒၣ်မ့ၢ်ပှၤကမၤသံဘၣ်ဘီၣ်သိၣ်ဧါ, ဘၣ်မၤဂ့ၤဒ်လဲၣ်နီၤ. တဘျီန့ၣ် ဖုနိၣ်ဃဲန့ၣ်ဒုး ကွၢ်လံၤခွါဒီးသူၣ်ဘၣ်ဒိသးဘၣ်ဒိလံနၤဧၢနီၤ. တဘျီန့ၣ် ဖုနိၣ်ဃဲတဲဝဲဒၣ်နီၤ, တၢ်လံၤခွါဖိ, မ့ၢ်ကၢ်အံၤန့ၣ် ဖုကတဲနၤ, လဲၤဃ့န့ၢ်ဒီးတၢ်သးကညီၤန့ၣ်, လဲၤဃ့န့ၢ်ဒီးတၢ်သးကညီၤလၢ လၢကစီၤ, ဘီၣ်သိၣ်ကစီၤပၤလၢခံအိၣ်န့ၣ်, အဃိန့ၣ် ခဲမဟါကၢဒုးဘၣ်လၢလါသံအဃိန့ၣ် ဖုတဲ, နမ့ၢ်လဲၤပိာ်ဖုခံန့ၣ်လဲၤနီၤ. တဘျီန့ၣ် စီၤခုၣ်မွဲန့ၣ် ပိာ်ထီၣ်ဝဲဒၣ်ဖုဖုနိၣ်ဃဲခံန့ၣ် တဲဝဲဒၣ်လဲၤဝဲလီၤ တဘျီန့ၣ်, လဲၤလဲၤလဲၤတုၤလၢ တဲဝဲဒၣ် လၢခ့တဖျၢၣ်န့ၣ်အအိၣ်န့ၣ်, ဖဲန့ၣ်ဝံၤလီၤန့ၣ်န့ၣ် ပှၤတၢ်တဲဝဲဒၣ်လၢဖုနိၣ်ဃဲန့ၣ် လဲၤတဲစၢၤဝဲဒၣ်ဘၣ်ဃးလၢခ့တဖျၢၣ်န့ၣ် လၢဘၣ်ဃးလၢအလံၤခွါစီၤခုၣ်မွဲကၢ်န့ၣ် အဂ့ၢ်အကျိၤန့ၣ်, ဖဲန့ၣ်ဝံၤဒီး လၢခ့တဖျၢၣ်န့ၣ် တဲဝဲဒၣ် ဒ်သိးလၢခ့တဖျၢၣ်န့ၣ် တတဲတၢ်နီတမံၤဘၣ်နၤ, တဲတၢ်တသ့ဘၣ်နၤ. ဘၣ်ဆၣ်သနာ်က့နီၤ, ဖဲန့ၣ်ဝံၤန့ၣ် တဲဝဲဒၣ်လၢလၢခ့တဖျၢၣ်န့ၣ်အကပၤန့ၣ်နီၤ, တဲဝဲဒၣ်ထံၣ်ညီဝဲဒၣ်ပျံၤတဘိနၤ တဲဝဲဒၣ်. ဖုနိၣ်ဃဲန့ၣ် ထံၣ်ညီဝဲဒၣ်ပျံၤတဘိလၢလၢဖးဒိၣ်တဖျၢၣ်န့ၣ်အကပၤန့ၣ်, ပျံၤတဘိန့ၣ်ဒုး တမ့ၢ်ပျံၤဖိ, တမ့ၢ်ဝဲဒၣ်ပျံၤသီဘၣ်နၤ, ပျံၤဃးသံ တဲဝဲဒၣ်, ပျံၤလၢပျၢၤပျံၤဃးသံယၤန့ၣ်တဘိနၤ. ဖဲန့ၣ်ဘျီဒုး တဲဝဲဒၣ်တုၤမ့ၢ်လၢဖုနိၣ်ဃဲထံၣ်ထီၣ်ပျံၤတဘိန့ၣ်ဘျီန့ၣ်နီၤ, အဝဲတဲဒၣ်လံၤခွါအံၤ, ဆိကမိၣ်သးဒုးလၢနဟဲဃ့တၢ်သကွံၢ်ကညး တၢ်သူၣ်ကညီၤသးကညီၤယါဒုး လၢဘီၣ်သိၣ်လၢခ့ကစီၤပၤတဖျၢၣ်ဒုး ဟ့ၣ်နၤပျံၤတဘိနၢ်ကါသုနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲစီၤခုၣ်မွဲန့ၣ် စံးဘျုးစံးဖှိၣ်ဒၣ်လၢခ့တဖျၢၣ်န့ၣ်နၤဧၢ, တဲဝဲဒၣ်ဝဲကၠီ အဝဲပျံၤဖိတဘိဘျီန့ၣ်န့ၣ် တပျုၤထီၣ်ဝဲဃဲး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 နၤ, တပျုၤထီၣ်ဃဲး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 ဘျီန့ၣ် လၢတၢ်ကပၤန့ၣ် ပှၤဘီၣ်သိၣ်တရၢၢ်ပိာ်ထီၣ်ဝဲဒၣ်စီၤခုၣ်မွဲခံဒီဖှဲးနၤဧၢ တဘျီန့ၣ်, တုၤမ့ၢ်လၢဘီၣ်သိၣ်သ့ၣ်တဖၣ်န့ၣ် ပိာ်ထီၣ်စီၤခုၣ်မွဲခံဘျီန့ၣ် စီၤခုၣ်မွဲတဲဘၣ်ဖုဒီးဖုဒီးမ့ၢ်ဘၣ်, ဘီၣ်သိၣ်တရၢၢ်ပိာ်ထီၣ်ယခံဒီဒူၣ်ယၤမၤပ့ၢ်ဝဲလဲၣ်ဖု, လုၢ်အီၤတပှဲၤဘၣ်လံတၢ်အံၤဒုး, ပှၤအူခံယၤမၤပ့ၢ်ဘၣ်နၤ. ဖဲလီၤန့ၣ် ဖုနိၣ်ဃဲတဲဝဲဒၣ်လံၤခွါမ့ၢ်ကၢ်န့ၣ် နပျံၤဖိန့ၣ်နီၤ, နပျုၢ်လီၤကဒါဒီးကွၢ်ထံၣ်နၤတဲဝဲ. ဖဲလီၤစီၤခုၣ်မွဲဖီၣ်ထီၣ်ပျံၤဖိတဘိန့ၣ် တပျုၢ်လီၤကဒါ ဖဲဘီၣ်သိၣ်တရၢၢ်န့ၣ်က့ၤကၠီနၤ. တဘျီညါန့ၣ်ဒုး စီၤခုၣ်မွဲန့ၣ် တူၢ်ဘၣ်ဝဲတမျိုးလံနီၤ, တၢ်တဘျီညါဒုး တၢ်ဂ့ၤတၢ်ဝါအိၣ်ဒီးက့ၤနၤ, အခီပညီန့ၣ်ဒုး ပျံၤဖိတဘိန့ၣ်ဒုး ကကဲဘျုးကၢ်လဲၣ်နီၤ တဘျီညါအံၤန့ၣ်. ဒီးတၢ်တဲဝဲဒၣ်လၢသထ့န့ၣ်နီၤ, သထ့လၢတဲဝဲဒၣ်ဖီၣ်န့ၢ်ဘီၣ်သိၣ်ကွ့သူတဒုန့ၣ်တဂၤန့ၣ်န့ၣ် တဲဝဲဒၣ် အဝဲန့ၣ်ဒုးကလဲၤဆါဝဲဒၣ်ဘီၣ်သိၣ်တဒုန့ၣ် ကလဲၤဆါန့ၢ်ဝဲဒၣ်ကစီၤပၤနၤဧၢ တဘျီညါန့ၣ်. တဘျီန့ၣ် အဝဲလဲၤတဲဘၣ်ကစီၤပၤလၢ သးဝဲဒုး ဘီၣ်သိၣ်လၢအလီၤတိၢ်လီၤဆီလၢအကျၢၤလီၤတိၢ်လီၤဆီတဒုနၤ, အဃိန့ၣ်ဒုးကစီၤပၤဧၢနၤ, နကလီကီပှ့ၤဧါ, နမ့ၢ်လီကီပှ့ၤဘၣ်ဒုး ယကဆါန့ၢ်ကစီၤပၤလၢတၢ်လီၢ်လၢအဂၤလီၤနၤ တဲဝဲဒၣ်. ဒီးကစီၤပၤတၢ်နာ်က့ဒုးပှၢ်နၤ, အဝဲဒၣ်န့ၣ်ဒုးမ့ၢ်ဘၣ်တဲန့ၣ်နီၤ ကစီၤပၤတၢ်န့ၣ်မ့ၢ်ပှၤတဂၤလၢအခးချံၣ်စုဘျၢရၤအံၤလီၤနၤ, စုဘျၢလီၤနၤ. ဒီးအဝဲတုၤမ့ၢ်လၢထံၣ်ထီၣ်ဘီၣ်သိၣ်တဒုန့ၣ်ဘျီန့ၣ် အဝဲန့ၣ် သူၣ်အိၣ်သးအိၣ်ဝဲလီၤန့ၣ် တဲဝဲဒၣ်နီၤ, ယကပှ့ၤဝဲဒၣ်နဘီၣ်သိၣ်တဒုအံၤ သထ့ဧၢ, မ့ၢ်နကဆါန့ၢ်ညီယၤပှဲၤဘးပှဲၤဆံပှဲၤပီၢ်လဲၣ်ပှဲၤမၢလဲၣ်နီၤ. ဒီးသထ့န့ၣ်ဆါန့ၢ်ဝဲဒၣ်ဘီၣ်သိၣ်ကွ့ဝါတဒုန့ၣ်လီၤနီၤ. တုၤမ့ၢ်လၢဆါန့ၢ်ဝဲဒၣ်ဘီၣ်သိၣ်ကွ့ဝါတဒုန့ၣ်ဝံၤဘျီန့ၣ်န့ၣ် မ့မ့ၢ်လၢသထ့ဒုးအဝဲကၢထီၣ်ခံဟဲက့ၤလီၤ ပာ်သူၣ်ပာ်သးနီတမံၤဘၣ်. ဒီးတၢ်တဲဝဲဒၣ်လၢကစီၤပၤတဂၤန့ၣ်နၤဧၢ, အိၣ်ဝဲဒၣ်ဒီးပျဲၢ်ဒီတကးတဒုနၤ. အပျဲၢ်ဒီတကးတဒုန့ၣ်ဒုး တၢ်တဲဝဲဒၣ်ဒီတကးတဒုန့ၣ် ထိၣ်ဒိၣ်ထီၣ်သးသ့ ထိၣ်ဆံးလီၤသးသ့နၤဧၢ, ပှၤန့ၣ် ပှၤမ့ၢ်ပှၤလၢအဖျဲးတဂၤလီၤ ဒီတကးတဒုန့ၣ်ဒုး တမ့ၢ်ပှၤကလီကလးဘၣ်နီၤ. ဘၣ်မနုၤဃိလၢကဘၣ်လဲၤအိၣ်ဒီးကစီၤပၤလဲၣ်န့ၣ်, တၢ်တဲလၢကစီၤပၤနာ်က့န့ၣ် တဲဝဲဒၣ်, အဝဲနာ်က့သ့ယ့ၢ်လီၤနၤဧၢနၤ, တၢ်လၢကစီၤပၤတဂၤအံၤန့ၣ် အန့ၢ်ဘၣ်ဝဲဒၣ်တၢ်ဂ့ၤတၢ်ဝါတၢ်သ့တၢ်ဘၣ်လၢပျၢၤယ့ၢ်လီၤ တဲဝဲဒၣ်ပှၤန့ၣ်, ကစီၤပၤတဂၤအံၤအီၤ, န့ၢ်ဘၣ်ဝဲဒၣ်တၢ်သ့တၢ်ဘၣ်ကလဲၣ်န့ၣ်န့ၣ်, အဝဲန့ၣ်အပျ့ၤန့ၣ်နီၤ, တၢ်လၢကစီၤပၤတဂၤန့ၣ် အပျ့ၤန့ၣ်အီၤ အပျ့ၤတဘိန့ၣ်နီၤ မၢဝဲဒၣ်ဖုယံၢ်သ့းဖးဒိၣ်ဆဲးန့ၢ်အီၤနၤဧၢ တဲဝဲဒၣ်ပှၤန့ၣ်. တၢ်လၢဖုယံၢ်သ့းဖးဒိၣ်ဆဲးန့ၢ်ဝဲဒၣ်ကစီၤပၤတဂၤန့ၣ် အပျ့ၤတဘိန့ၣ် ဝံၤလီၢ်ခံန့ၣ် တဲဝဲဒၣ် ဖုယံၢ်သ့းန့ၣ်နီၤ, ပှၤတဲဒၣ်ဒီးပှၤကညီမ့ၢ်ဂ့ၤ ဃါပှၤကညီမ့ၢ်ဂ့ၤ တဲဒၣ်ဒီးပှၤကညီတမံၤဂ့ၤတမံၤဂ့ၤမ့ၢ်ဂ့ၤန့ၣ်န့ၣ် ပှၤနၢ်လီၤဘျ့းလၢကၠီလီၤနၤ တဲဝဲဒၣ်. ပှၤကနၣ်မုာ်ကၠီတဲဝဲ, မ့ၢ်တဲနၤလၢဟီၣ်န့ၣ်နဟီၣ်လီၤ, မ့ၢ်တဲနၤလၢနနံၤန့ၣ်နနံၤလီၤ, မ့ၢ်တဲနၤလၢ နသးကလီၤတဲာ်န့ၣ် နသးကဘိၣ်ကလီၤတဲာ်အီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ်န့ၣ် တၢ်လၢကစီၤပၤတဂၤန့ၣ် အဝဲတၢ်သ့တၢ်ဘၣ်တကွဲးန့ၣ်ဒုး တမ့ၢ်တၢ်ယိယိဘၣ်နီၤ. အဃိန့ၣ်ဒီးတၢ်တဲဝဲဒၣ်လၢဒီတကးဒုးန့ၣ် ပျံၤဝဲဒၣ်ကစီၤပၤတဂၤအံၤလီၤနီၤ. ဖဲန့ၣ်ဘျီဒုးန့ၣ် တၢ်တဲဝဲဒၣ်လၢဒီတကးတဒုန့ၣ်အီၤ, အိၣ်ဒီးကစီၤပၤယံာ်ထီၣ် ယံာ်ထီၣ်ဘျီန့ၣ် အဝဲန့ၣ် တၢ်ကၢၣ်ထီၣ်သးယံာ်နၤ လၢကျီလၢကျါဒုး, တၢ်တဲဘၣ်ဝဲဒၣ်ကစီၤပၤဘၣ်တနံၤန့ၣ် ထိၣ်ကဲထီၣ်သးလၢပှၤကညီဘျီန့ၣ် တၢ်တဲဘၣ်ကစီၤပၤန့ၣ် ကစီၤပၤဧၢနီၤ, တမ့ၢ်ဘၣ်နၤ, ယအဲၣ်ဒိးဟးလိာ်ကွဲဟးကသုၣ်ကသီကကွၢ်နၤ တဲဝဲဒၣ်. အဃိန့ၣ်ဒီး ယကဟးကသုၣ်ကသီတပျၢ်နၤဧၢ. ဖဲန့ၣ်တကၠိဖိန့ၣ်နီၤ ကစီၤပၤတဲအီၤ နမ့ၢ်ဟးန့ၣ်ဒီး ဟးနၤ ဟးယၤနီၤ. ဖဲန့ၣ်ဒီတကးဒုးန့ၣ် ထိၣ်ကဲထီၣ်သးပှၤကညီဝံၤလီၤ ဟး ဟး လဲၤထံၣ်ဝဲဒၣ်လၢ ကစီၤပၤကရၢၢ်ပူၤန့ၣ်ဒီး အလၢကျီၢ်ပနၢ်ဖးညါရးထုးရးဘီရးမုၢ်နၤဧၢ တဲဝဲ. ပှၤတုၤမ့ၢ်လၢတဲဝဲဒၣ်ဒီတကးဒုးန့ၣ် ထံၣ်ထီၣ်ဝဲဒၣ်ကျီၢ်သ့ၣ်တဖၣ်လီၤန့ၣ် ပှၤအဝဲထးခိၣ်ထံလီၤလံနၤ. ထးခိၣ်ကၠူထးခိၣ်ထံလီၤလၢပှၤ နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဒီး ယအိၣ်ဒီးကစီၤပၤဖးယံာ်လံ, ယကအီၣ်ဝဲဒၣ်ကစီၤပၤကျီၢ်တဒုနၤဧၢ တဲဝဲ. ဖဲန့ၣ်ဘျီဒုဒီး တဲဝဲဒၣ်ဒီတကးတဒုန့ၣ် ထိၣ်ကဲထီၣ်သးလၢဒီတကးထံၣ်ဃီန့ၣ် ကျီၢ်ပနၢ်သ့ၣ်တဖၣ်န့ၣ် စံၣ်တၢ်မူစံၣ်ကၠီၤကျီၤစံၣ်တၢ်ခွ့ဂၢၤသ့ၣ်တဖၣ်န့ၣ်နီၤ ကလၢ်နၤလၢ ကဂုာ်ပူၤသးသမူအဂီၢ်န့ၣ်ဒုး, ဒီတကးန့ၣ် ဖီၣ်ထီၣ်ဒၣ်ကျီၢ်ဖးဒိၣ်တဒု အီၣ်ညါဝဲဘှၢ ဘှၢ ဘှၢဂၤလီၤညါအကံၣ်ဒု အီၣ်ညါ အကံၣ်ဒုတခီန့ၣ် အီၣ်ညါတမီၢ်လဲၣ် တဲဝဲဒၣ်. အီၣ်ညါကွၢ်ကွၢ်ကွၢ် ဖဲန့ၣ်ဘျီလၢတၢ်ကပၤနၤဧၢ တဲဝဲဒၣ်. ဘၣ်ဃးလၢ မ့ၢ်ဘၣ်တဲဘီၣ်သိၣ်ကွ့ဝါတဒုန့ၣ်အီၤ ထံၣ်ဝဲဒၣ်နၤဧၢ တဲဝဲဒၣ်. ထံၣ်ဝဲဒၣ်လၢကစီၤပၤတဂၤအံၤအိၣ်ဒီးအပျဲၢ်ဖိဒီတကးတဒုနၤဧၢနၤ. ဝ့ၢ်ဘီၣ်သိၣ်ကွ့ဝါတဒုန့ၣ် ဖၢဘၣ်ညီအသးနီၤ. တုၤလၢဖၢဘၣ်ညီအသးဘျီန့ၣ် တဲဝဲဒၣ် အကိးပသူထီၣ်န့ၣ် ဟူဝဲဒၣ်လၢဒီတကးတဒုန့ၣ်အနၢ်ပူၤနၤဧၢ. တုၤမ့ၢ်လၢဟူထီၣ်လၢဒီတကးတဒုန့ၣ်အနၢ်ပူၤလီၤန့ၣ် ဒီတကးတဒုန့ၣ် ကွၢ်ထီၣ်ဝဲဒၣ်ဘီၣ်သိၣ်ကွ့ဝါတဒုန့ၣ်နီၤ. နဲၣ်ထီၣ်ဝဲဒၣ် အိးထီၣ်ပၠးဒီးကိာ်ပူၤဖးလဲၢ်န့ၣ်လၢတဲဝဲဒၣ်လၢ နၤနာ်က့ဒုး သးကအီၣ်နၤ တဲဝဲ. ပှၢ်တဘျီန့ၣ် ဘီၣ်သိၣ်ကွ့ဝါတဒုန့ၣ် ပျံၤတၢ်လံနီၤ. တဘျီညါန့ၣ်ဒုး တဘျီန့ၣ်ပျံၤတၢ်လံနီၤ. ဘၣ်ယိၣ်ဝဲဒၣ်လၢ ဒီတကးတဒုန့ၣ် ကအီၣ်ဝဲနၤဧၢ. ဒီးဖဲန့ၣ်ဘျီဒုး ဒီတကး ကစီၤပၤပျဲၢ်တဒုန့ၣ်အီၤ အဝဲလဲၤအီၣ်ဝဲဒၣ် အကစၢ်ကစီၤပၤ ကျီၢ်ဝံၤဘျီန့ၣ် အဝဲဟဲက့ၤနီၤ. ဟဲက့ၤဃဲ ဃဲနၤ ဟဲက့ၤအိၣ်ဃိဃဲ ဖဲန့ၣ်တကၠိဖိန့ၣ် ပှၢ်တဲဝဲဒၣ်ကစီၤပၤတဝ့ၢ်န့ၣ်နၤ ပူၤဒုးတၢ်တဘျီညါဒုး တၢ်ကတၢၢ်ထီၣ်ကတၢၢ်လီၤနၤဧၢ, တၢ်သီၣ်ပူၤလူၤသီၣ်ပာ်လၢ် တၢ်သီၣ်ဝံသီၣ်ဝါနၤ. ဒီးဖဲန့ၣ်ဒုး ဒီတကးဒုးနာ်က့ တုၤမ့ၢ်လၢအကနၣ်ဝဲဒၣ်အခူဝ့ၢ်တဖျၢၣ်အပူၤ တၢ်သီၣ်ဝံသီၣ်ဝါ တၢ်သီၣ်ပြူထီၣ်ပြးထီၣ်တဘျီဒုး ဝ့ၢ်တဘျီန့ၣ် အဝဲထိၣ်ကဲထီၣ်လၢဒီတကးတဒုန့ၣ် ဟးဝံၤလီၤနၤ လၢအကစၢ်စီၤပၤမဲာ်ညါန့ၣ် ယၢ ခိးဝဲဒၣ်ကစၢ်စီၤပၤနၤဧၢ. ဒီးဖဲန့ၣ်ဘျီဒုး ကစၢ်စီၤပၤန့ၣ် သံကွၢ်နၤ ဝ့ၢ်ပျဲၢ်ဖိသ့ၣ် သုလဲၤကွၢ်ဝဲဒ်နၤ, မ့ၢ်နတၢ်သီၣ်ဝံသီၣ်ဝါ နတၢ်သီၣ်ပၢလၢသီၣ်ပာ်လၢ မ့ၢ်တၢ်သီၣ်ဟူးသီၣ်ဟးကျါလံ. ဖဲန့ၣ်ဘျီန့ၣ် အပျဲၢ်ဖိလဲၤကွၢ်တၢ်လၢ ပှၤကမျၢၢ်ဖိကျါန့ၣ် ပှၤတဲအ့နၤ, ပှၤထံၣ်ပှၤကညီတဂၤနၤ, ပှၤကညီတဂၤဒုး တၢ်ဂဲၤပျုၢ်ဂဲၤဆှးယါန့ၣ်နၤ ပှၤမၤဘိးတဂၤမးတန့ၢ်ဘၣ်, ဆူၣ်ရၣ်နၤ ပှၤတဂၤအံၤဒုး. အဃိန့ၣ် ကစၢ်စီၤပၤဧၢ, ပှၤတဂၤအံၤဒုး နတလိၣ်စးဘၣ်နၤ, ထံမူတရူးဧါ တခိးဒီထူၣ်န့ၣ် ကၢညါန့ၣ် ကၢ်ပြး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 လီၤ ပှၤတဂၤဒုးဖးဆူၣ်ညါနၤ. ဒီးဖဲလီၤဒုး ကစၢ်စီၤပၤနၤ ကနၣ်နၤ အါ မတၤလဲၣ်တၢ်ဝဲ, မ့ၢ်မတၤညီဂ့ၤလီၤ ဂံၢ်ဆူၣ်တဘၢဘၢန့ၣ်လီၤ မတၤလဲၣ်တၢ်အံၤ. ဖဲကစၢ်စီၤပၤကွဲထီၣ်ဒီးပျဲၢ်ဒီတကးတဒုလၢအကပၤန့ၣ် ဝၢ်လီၤညါ ယၢ် ယၢ် ယၢ်လၢလၢ ယၢ်လၢလၢနၤ. လဲၤလီၤထံၣ်န့ၣ် ပှၢ် ပှၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်ဒုးတဲလံနၤ, ကဘၣ်မ့ၢ်လၢကစၢ်စီၤပၤပျဲၢ်ဒီးတကးဒုဒု ကဘၣ်ကနိဝဲဒၣ်ဒီးပှၤတဂၤဟံၣ်နၤ, ပှၤတဂၤဒုဆ့မၢညါနၤ, နီၢ်တဒိၣ်နီၢ်တထီကီဘၣ်ဒီး ဂံၢ်ဆူၣ်တဘၢဘၢဂဲၤပျုၢ်ဂဲၤဆှး, ပှၤကူပှၤကညီလဲၤမၤဘူးအကွံာ် ပှၤကညီဖျိးညါတဂၤကံ တဂၤကံနၤ, ဖဲန့ၣ်ကစၢ်စီၤပၤဝးလီၤထံၣ်ခီန့ၣ် ကစၢ်စီၤပၤဖျဲလီၤလံနၤ တၢ်တဲဝဲဒၣ်လၢကစၢ်စီၤပၤပျ့ၤတဘိန့ၣ်ဒုး အဆူၣ်လီၤတဲဝဲဒၣ်ပှၤန့ၣ်, ဖျဲလီၤထံၣ်ခီန့ၣ် ပှၤနၢ်လီၤဘျ့းပြဲ, ဖဲန့ၣ်န့ၣ် ကစၢ်စီၤပၤလဲၤဃးတံၢ်လီၤထံၣ်နၤ, ဒီးမ့ၢ်နအိၣ်ခိၣ်ဒိၣ်တသ့လၢၤဘၣ်က့ၤမတၤလဲၣ်နၤ, နဘှါ ပှၢ်လံန့ၣ်တဂၤဒီးကွၢ်ထီၣ်ကစၢ်စီၤပၤမဲာ်တၢ်ရဲၣ်န့ၣ် ကနီၤကရဲၣ်ညါနၤတဲဝဲဒၣ်, တုၤမ့ၢ်လၢကနီၤကရဲၣ်ဘျီန့ၣ်ဒုး ပှၢ်ပျံၤတၢ်တဘျီဃီလီၤ ဘါလီၤဝဲဒၣ်ကစၢ်စီၤပၤန့ၣ်လီၤနီၤ. တဘျီန့ၣ် ပှၤထံဖိကီၢ်ဖိတရၢၢ်န့ၣ်ဒုး ပှၢ်ပျံၤကၠီၣ်ထံဝဲဒၣ်ကစၢ်စီၤပၤနၤဧၢ ပှၤတဲ, ပှၢ်အၢ, ကစီၤပၤဒုးကဘၣ်မ့ၢ်လၢတဂၤသၢနၤ, မ့ၢ်ကစီၤပၤလၢညါတကျးဒုးတကျၢတခီဘၣ်နၤ, ထံဖိကီၢ်ဖိန့ၣ်နီၤ, ထံဖိကီၢ်ဖိတပာ်ကဲအီၤနီတဂၤဘၣ်လၢညါတကျးဒုး ပှၤတဲ, အါ ကစီၤပၤဒုးကဘၣ်မ့ၢ်လၢတၢ်တဂၤအံၤနၤဧၢ ပှၤတဲ, ဖဲန့ၣ်ဘျီဒုးဒီးမ့ၢ်ဘၣ်တဲန့ၣ်နီၤ ကစီၤပၤဒုး လဲၤတဝံထီၣ်ဝဲဒၣ်ပှၤတဂၤန့ၣ်လီၤ. ပှၤတဂၤဃီလၢအသူၣ်ဂဲၤဖးခူ ကိးပသူကိးပတီၤထဲးထီၣ်ဒီးတခိးမုၣ်တခိးထူၣ်ထဲးထီၣ်ဒီး အဝဲ ထံမုၢ်ထံမုၢ်တရူးထူၣ်တဂၤန့ၣ်, ဖဲန့ၣ်ဘျီဒုးဒီး ကစၢ်စီၤပၤန့ၣ် ဟဲက့ၤကိးန့ၣ် ကစၢ်စီၤပၤတဲအီၤဒ်အံၤနၤ, သီၣ်တဂ့ၤသဲရ့နီၤ, အဃိန့ၣ် နကဘၣ်ဟဲက့ၤပိာ်ယခံလီၤနၤ. တုၤမ့ၢ်လၢ တဲဝဲဒၣ်ပှၤန့ၣ် ဟဲက့ၤဘျီန့ၣ် ကစၢ်စီၤပၤသံကွၢ်, နဂံၢ်ဆူၣ်ညါတဘၢဘၢန့ၣ်လၢတၢ်ဂ့ၢ်မနုၤလဲၣ်နၤ. အါ, ပှၤန့ၣ်ဒုး ကွၢ်ထီၣ်ကစၢ်စီၤပၤမဲာ်တဲဝဲဒၣ်ဒီး ကစၢ်စီၤပၤဧၢ ယဲဒၣ်အံၤဒုး ယတသ့ၣ်ညါညီက့ၢ်ဘၣ်နၤ တၢ်ဂ့ၤယၤတခါအံၤန့ၣ်, စးထီၣ်မ့ၢ်ညီလၢယလဲၤအီၣ်ကမၣ်ဘၣ် တၢ်ဖံးတၢ်ညၣ်တခါမ့ၢ်နတၢ်ညၣ်လဲၣ်, ယၤတဘၣ်ဘၣ်နၤ. စးထီၣ်ယအီၣ်ကမၣ်ညီတၢ်ညၣ်တခါန့ၣ် ဝံၤလီၢ်ခံန့ၣ် ပှၢ်ယၤယဂံၢ်ဆူၣ်ထီၣ်လီၤနၤ. ယဂံၢ်ဆူၣ်ထီၣ်နာ်က့ဒုး တမ့ၢ်ဂံၢ်ဆူၣ်ကလီကလီဘၣ်. ဒီးယမိၢ်အီဒီးသံးတကွံာ်ခံကွံာ်န့ၣ် ဝဲဆူၣ်ဒိးထီၣ်န့ၢ်အလီၢ်ဒံး, တဘျီန့ၣ်ဒုး ယအဲၣ်ဒိးဃ့ဘူၣ် ယအဲၣ်ဒိးယါတၢ်လီၤနၤ တဲဝဲဒၣ်. ဖဲတဘျီန့ၣ်ဒုး ပှၢ်ကစၢ်စီၤပၤစဲးအီၤလံနၤဧၢ တဲဝဲဒၣ်. ကစၢ်စီၤပၤတဲဝဲမ့ၢ်ကန့ၣ်န့ၣ်နီၤ, နဲဒၣ်အံၤဒုး နကဘၣ်အိၣ်ဒီးယၤဖဲလီၤ, နကဘၣ်ကဲယပျဲၢ်လီၤနၤ, နကဘၣ်အိၣ်ဒီးယၤဖဲယဒိးတကးဒီးဒုးယၤကပၤန့ၣ် နကဘၣ်ပိာ်ယခံလီၤ တဲဝဲ. ပှၢ်တဘျီန့ၣ်ဒုး ပှၤန့ၣ်နၤသးခုထီၣ်ယံၤနၤ တဘျီညါန့ၣ်, ကစၢ်စီၤပၤတဲအီၤမ့ၢ်ကန့ၣ် တချုးလၢနကဲထီၣ်ယပှၤဒံးဘၣ်န့ၣ်နီၤ, ယကမၢဝဲနၤလၢယမဲာ်ညါန့ၣ် ဃီၤဖးဒိၣ်တထူၣ်အံၤန့ၣ်, ဃီၤဖးဒိၣ်တထူၣ်အံၤန့ၣ် နယါဝဲမ့ၢ်ကကၤနၤ မ့ၢ်ကၢ်ဒုး ယတဲနၤတၢ်ကတိၤလၢအလၢာ်လီၤ မ့ၢ်ကၢ်လံဒုးန့ၣ် နအိၣ်ဘၣ်လၢယကပၤလီၤနၤ. ဖဲလီၤန့ၣ် ပှၢ်ဖါန့ၣ်ဒုး ဝၢ်လီၤဃီၤဖးဒိၣ်ဒီးထူၣ်န့ၣ် ဖီၣ်ဆီၣ်ညီတထံၣ်ဃီန့ၣ် ဃီၤဖးဒိၣ်တထူၣ်န့ၣ် ကၢ်လီၤညါပြၢ တဲဝဲဒၣ်. ဝ့ၢ် ကစၢ်စီၤပၤစဲးလံနၤ တဘျီညါဒုး ပှၢ်ဝဲအံၤဒုး ဖးဆူၣ်ညါနၤဧၢ, တဘျီညါဒုး ယပှၤဒုး ဒီးတကးဒီးအိၣ်ယံၤ, ဖးဂံၢ်ဆူၣ်ဒီးအိၣ်တဂၤအံၤနၤဧၢ တဘျီညါဒုး ကစၢ်စီၤပၤတဲအီၤမ့ၢ်ကန့ၣ်, မ့ၢ်နလဲၤအီၣ်ဘၣ်ညီမတၤညၣ်လဲၣ်နၤ. အါ တဲဝဲဒၣ်တၢ်ညၣ်တခါန့ၣ်န့ၣ် အိၣ်တမီၢ်လံဘၣ်နၤဧၢ ကစၢ်စီၤပၤ, အိၣ်နံၣ်လၢအကထိလံအသိးတၢ်ညၣ် ယထံၣ်တၢ်ညၣ်တခါန့ၣ် ယလဲၤဝဲဒၣ်လၢပှၢ်ပူၤနၤ, ယလဲၤလၢပှၢ်ပူၤဒီး ယထံၣ်ဝဲဒၣ်တၢ်ညၣ်ခံလိာ်နၤ, အိၣ်မး အိၣ်ညါဒ်သိးလၢအကၠီတလိာ်နီၤ. မ့မ့ၢ်လၢဃ့တလိာ်န့ၣ်ဒုး ယကွၢ်ဒုးတလီၤအီၣ်လီၤအီဘၣ် ယစံၣ်ထီၣ်လီၤကမူၣ်လၢာ်လီၤနၤ, ဒီးအိၣ်လၢ အိၣ်မၤသးလၢအဝဲတလိာ်န့ၣ်ဒုး မၤသးကၠီနီၤ, ဒ်သိးကဲတၢ်သွံၣ်တၢ်ကၠီဒံးနီၤ အကၠီတလိာ်အဃ့တလိာ်နၤဧၢ. ဖဲလီၤဒီး ယကွၢ်လၢဒီး တၢ်အံၤဒီး လီၤအီၣ်လီၤအီညါဒီး ယဟးဒီး ဘၣ်ညီလၢယသူၣ်ဝံၤသးစ့ၤသးတၢ်အီၣ်န့ၣ် တဲဝဲ. တဘျီန့ၣ်ဒီး ယအီၣ်ဝဲန့ၣ် ယအီၣ်ဝဲတၢ်ညၣ်တလိာ်န့ၣ်န့ၣ်, စးထီၣ်ဖဲယအီၣ်ယတၢ်ညၣ်တလိာ်န့ၣ်ဝံၤလီၤနၤ, ယဂံၢ်စးထီၣ်ဆူၣ်လီၤလီၤနၤဧၢ ကစၢ်စီၤပၤဧၢ. ပှၢ်တဘျီဒီး ကစၢ်စီၤပၤန့ၣ်ဒုး အဝဲန့ၣ်နီၤ သးတမံလီၤသးဒံးဘၣ်နၤ, အဲၣ်ဒိးလူၤဃုဘၣ်သးဝဲဒၣ်လၢ တၢ်ကူၣ်ဘၣ်ကူၣ်သ့တၢ်သ့တၢ်ဘၣ်လၢအလီၤဆီဒံးသးဂံၢ်ကဆူၣ်ဂီၢ်ယၤဧၢ တဲဝဲဒၣ်ပှၤန့ၣ်. ဒီးဖဲန့ၣ်ဘျီဒီး ကစၢ်စီၤပၤန့ၣ်နီၤ တဲဘၣ်ဒၣ်ခံဂၤပှၤသ့ၣ်တဖၣ်န့ၣ် ပဝဲသ့ၣ်ဒုး ပအဲၣ်ဒိးလီၢ်ကီဘၣ်သးလၢဆၣ်ဖိကီၢ်ဖိနၤဧၢ, ဆၣ်ဖိကီၢ်ဖိကဆီမံၤဧါ ကသ့ၣ်မံၤဧါ ကဆီမံၤဧါ ဘီၣ်သိၣ်မံၤဧါ မ့ၢ်ပနၢ်မံၤဧါ တၢ်ဘီနၢၤမံၤဧါ ကွၢ်လၢပကတိၤလီၤနီၤ ပကလဲၤဃုဝဲဒၣ်ဆၣ်ဖိကီၢ်ဖိတဘဲနၤ တဲဝဲဒၣ်. အဃိန့ၣ်ဒုး ပဃုမ့ၢ်ဝံၤလီၤန့ၣ် ပကဆါန့ၢ်ဝဲဒၣ်ကစီၤပၤလၢထံဂုၤကီၢ်ဂၤသ့ၣ်တဖၣ်နၤဧၢ တဲဝဲဒၣ်. ဖဲလီၤကစၢ်စီၤပၤန့ၣ်ဒီး အခ့အပှၤသ့ၣ်တဖၣ်န့ၣ်ဒုး ကွဲထီၣ်ဝဲဒီးဒီးတကးဒုးန့ၣ် ထိၣ်ကဲထီၣ်ဝဲဒီးသးလၢ ပှၤနီၢ်ယိယိဖိ ပှၤကညီဖိယိယိဖိ ပှၤမုၢ်ဆ့ၣ်မုၢ်ဂီၤတဂၤ ဃဲလီၤဖီပီထီၣ်လိာ်သးအခံဒီးကစၢ်စီၤပၤန့ၣ် တဲဝဲဒၣ်တဘျီန့ၣ် လဲၤလီၤနီၤ. လဲၤလီၤန့ၣ် လဲၤတိၢ်ကီၢ်ဝဲဒီးသထ့တဂၤန့ၣ် တဲဝဲဒၣ်သထ့ဧၢ လဲၤဒီးပှၤယ့ၢ်နၤ ကစၢ်စီၤပၤကွဲထီၣ်လီၤသထ့န့ၣ် ပီထီၣ်ခံနၤတဘျီန့ၣ် လၢပီထီၣ်လီၤခံ လဲၤထီၣ်ပြၢကနၤ လဲၤဝဲဒၣ်လၢပှၢ်ဖးယီၤဘျီန့ၣ်နီၤ လဲၤဝဲဒၣ်ဘျီန့ၣ် လဲၤလူၤဃုထံၣ်ဝဲဒၣ်ဒီးကပံၤတဂၤန့ၣ် တဲဝဲဒၣ် ကပံၤ ပံၤလၢမိၤဆိဖးဒိၣ်လၢအစုဘျၢခီၣ်ဘျၢခးတၢ်တထံၣ်တဆိတၢ်န့ၣ်အအိၣ်န့ၣ် မ့မ့ၢ်လၢတဲဝဲဒၣ်ဖုနူၤဃဲဒုးတဘျၢဒုး အဝဲန့ၣ်ဒုး လီၤဂာ်လၢအဘ့ၣ်ကိၢ်နါကိၢ်ထီၣ်နၤဧၢ, လီၤဂာ်လၢအဘ့ၣ်ကိၢ်နါကိၢ်ထီၣ်ဘျီန့ၣ် အမဲာ်သၣ်န့ၣ်နီၤထီၣ်ဂီၤထီၣ်နၤ, ဘ့ၣ်တရုၤတၢ်တရုၤထီၣ်နၤဧၢ, တဘျီန့ၣ်ဒုး အဝဲန့ၣ်ဒုး တဲဘၣ်လံၤခွါန့ၣ် လံၤခွါဧၢ တဘျီညါဒုး တၢ်အိၣ်သးခါဒုးတဂ့ၤလၢၤဘၣ်နီၤဖုတဲ, အဃိန့ၣ်ဒုး ဒ်လဲၣ်ဂ့ၤဒ်လဲၣ်ဂ့ၤတမံၤတမံၤဒုး မ့ၢ်ဘၣ်တိၢ်ကီၢ်ဒီးပှၤ ပဒုၣ်ပဒါလၢပှၤကညီသ့ၣ်တဖၣ် ပမ့ၢ်ဘၣ်တိၢ်ကီၢ်ဒီး ပဘၣ်တိၢ်ကီၢ်ဒီး ပှၤမ့ၢ်မၤပှၤဒုး ပဘၣ်ယါအံၤလီၤ တဲဝဲ. ဖဲဘျီန့ၣ်န့ၣ် တၢ်တဲလၢစီၤခုၣ်မွဲန့ၣ် တဲဘၣ်ဖုန့ၣ် ဖုဧၢ, တမံၤတမံၤဒုး နမ့ၢ်အိၣ်ခိးယၤနၤဧၢနီၤ, ယအၢၣ်လီၤဝဲဒၣ် ယသကိးဖိ ဘီၣ်သိၣ်ကွ့ဝါဒုဒုန့ၣ် လၢယကဘၣ်လဲၤလူၤယၤအဃိန့ၣ် နဲဒၣ်ဟဲဒုး နကပီယခံဧါဖု. ဖဲလီၤန့ၣ် ဖုနူၤဃဲတဲဝဲဒၣ်ဒီး လံၤခွါဒီး မ့ၢ်ကန့ၣ်ဒီး မ့ၢ်ဘၣ်နကမ့ၢ်လဲၤလူၤက့ၤဒီး ဖုကလဲၤပီနခံန့ၣ် တဲဝဲ. စးထီၣ်ဖဲလီၤန့ၣ် တၢ်တဲဝဲဒၣ်လၢဖုနူၤဃဲဒီး စီၤခုၣ်မွဲခံဂၤန့ၣ် ပီထီၣ်လိာ်သးခံဒီဖုလံၤခံဂၤန့ၣ် ဖျီလီၤနီၤ. ဖျီဝဲလၢအဝဲသ့ၣ်ဟးထီၣ်ဆၢကတီၢ်န့ၣ် တပျၢၢ်ထီၣ်ပျံၤတဘိန့ၣ် ဖြးဖြးလီၤန့ၣ် ဘီၣ်သိၣ်ပၢၢ်ထီၣ်လီၤနၤ. အဝဲသ့ၣ်ဒိးထီၣ်ဘီၣ်သိၣ်ဒီဖုလံၤခံဂၤန့ၣ် ဒိးထီၣ်ဘီၣ်သိၣ်လီၤဖျီလီၤနီၤ. ဖျီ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  လဲၤတုၤလၢတၢ်လီၢ်တၢ်ကျဲ ဘူးလၢပှၤကူပှၤကညီပှၤသဝီတၢ်လီၢ်တၢ်ကျဲလံန့ၣ် တကပၤဘျီန့ၣ်နီၤ. ပှၢ်ဖုနူၤဃဲဒုးဒွးနၤ, တၢ်အံၤဒုးကဘၣ်မၤက့ၤကလဲၣ်နၤ. ဒ်သိးလၢပကထံၣ်က့ၤဝဲဒၣ်ဘီၣ်သိၣ်ကွ့ဝါတဒုန့ၣ်အဂီၢ်ဒုး ပကဘၣ်မၤကလဲၣ်န့ၣ်. ဖဲလီၤန့ၣ် ဖုနူၤဃဲဒုးပှၢ်ဆိကမိၣ်ထီၣ်လံနၤ, ဆၣ်ဖိကီၢ်ဖိဒုး ထိၣ်ဖိန့ၣ်ဧၢ ဘၣ်ကိးထိၣ်ဖိတဘ့ၣ်ဧါသ့တၢ်အံၤဒုး. ဖဲဘျီန့ၣ်နီၤ တၢ်တဲဝဲဒၣ်လၢဖုနူၤဃဲန့ၣ် ကိးထီၣ်လၢထိၣ်ကျီနၤ, ကိးလၢထိၣ်ကျီဒ်န့ၣ် ထိၣ်ဟဲပၢၢ်ထီၣ်တဘ့ၣ် ထိၣ်ဟဲပၢၢ်ထီၣ်တဘ့ၣ်ဘျီန့ၣ် အတဲဘၣ်ထိၣ်ဖိတဘ့ၣ်န့ၣ် တဲဝဲဒၣ် တဲဘၣ်နတံၤဖိနသကိးဖိန့ၣ် တဲဝဲဒၣ် ကယဲၢ်မ့ၢ်နတံၤဖိသကိးဖိ ကယဲၢ်မ့ၢ်ထိၣ်အိၣ်န့ၣ် လူၤဃုန့ၢ်ယၤဘီၣ်သိၣ်ကွ့ဝါတဒုန့ၣ် လၢပှၤဖီၣ်တဒုန့ၣ် တဘျီတဘီဃီတဲဝဲ. ဖဲထိၣ်ဖိသ့ၣ်တဖၣ်န့ၣ် ကိးထီၣ်ညါသးန့ၣ် နကွၢ်န့ၣ် ထိၣ်ဒုးအိၣ်ကလုာ်ကလုာ်န့ၣ် သူဖးဘီဖးကံၣ်ကွ့တနီၤလါနီၤသူတနီၤ ထိၣ်ဒီဒူၣ်တဲဝဲဒၣ်တဘျီန့ၣ် ယိၤလီၤလံ ယူၤလီၤဃုကွၢ်ဝဲဒၣ်ဘၣ်ဃးလၢ အဝဲဘီၣ်သိၣ်ကွ့ဝါတဒုန့ၣ်နၤဧၢ, တုၤမ့ၢ်လၢဘီၣ်သိၣ်ကွ့ဝါတဒုန့ၣ်နီၤ ထိၣ်ဖိလံၣ်ဖိသ့ၣ်တဖၣ်လူၤဃုအီၤဘၣ်ဘျီန့ၣ် ထိၣ်ဖိလံၣ်ဖိသ့ၣ်တဖၣ်န့ၣ် ဟဲက့ၤတဲဘၣ်ဝဲဒၣ်ဖုနူၤဃဲန့ၣ် တဲဝဲဒၣ်, ပဃုန့ၢ်နၤဘီၣ်သိၣ်တဒုန့ၣ် ဘၣ်လံ အိၣ်လၢကစီၤပၤဝ့ၢ်န့ၣ် တဲဝဲဒၣ်. အဃိန့ၣ်ဒုး နမ့ၢ်အဲၣ်ဒိးလဲၤဟံးက့ၤဒုး နကဘၣ်လဲၤန့ၣ် လဲၤလၢကစီၤပၤဝ့ၢ်န့ၣ် တဲဝဲ. ဖဲလီၤဖုနူၤဃဲဒီး အလံၤခွါစီၤခုၣ်မွဲခံဂၤန့ၣ်ဖျိးလံနီၤ. လွဲၢ်န့ၣ်ဒုး ဒိးထီၣ်ဘီၣ်သိၣ်လီၤ တဲဝဲဒၣ် ပှၤခံဂၤန့ၣ် ဒိးဒီးဘီၣ်သိၣ်ဖးဒိၣ်ခံဒုန့ၣ် လွဲၢ်လီၤနၤ. မ့မ့ၢ်ဘီၣ်သိၣ်လၢအဂုၤအဂၤထီၣ်ဒုး နနီၣ်က့ၤဝဲလၢကၠီတဲဝဲ. ဒိးလီၤဘီၣ်သိၣ်ဖးဒိၣ်ခံဒုလၢမၤသးလၢဂံၢ်ဆူၣ်ဘါဆူၣ်ခံဒုလီၤနၤ ဖျိးလီၤနၤ. လဲၤတနၤဃီန့ၣ်တုၤဖျါနီၤ. လဲၤတုၤဖျါလီၤန့ၣ် စီၤခုၣ်မွဲဒီးတဲဝဲဒၣ် ဖုနူၤဃဲခံဂၤန့ၣ် ဝၢ်လၢကစီၤပၤနူၢ်ပူၤစီၤပူၤဘျီန့ၣ် မ့ၢ်ဘၣ်တဲန့ၣ်နီၤ လဲၤဝဲဒၣ်လၢ တဲဝဲဒၣ်ပှၤကဲတံၢ် ပှၤဒုးတံၢ်ဃာ်ဝဲဒၣ်ဘီၣ်သိၣ်ကွ့ဝါတဒုန့ၣ်အလီၢ်န့ၣ် ဘျီဒီးလဲၤဟံးဝဲဒၣ်ဘီၣ်သိၣ်ကွ့ဝါတဒုန့ၣ်န့ၢ်ဝဲန့ၣ် တဲဝဲတဘျီန့ၣ် ဘီၣ်သိၣ်ကွ့ဝါတဒုန့ၣ်ဟဲက့ၤတဘျီန့ၣ်ဒီး အခီၣ်ဒ့ဆါဘျါလံနီၤ. ဟဲက့ၤလံနီၤ တဘျီန့ၣ် ဟဲက့ၤ ဟဲက့ၤ ဟဲက့ၤတုၤလၢအတၢ်လီၢ်တၢ်ကျဲဘျီဒီး ပှၢ်မ့ၢ်ကစီၤပၤဒီးသ့ၣ်ညါဝဲဒၣ်ကလဲၣ်န့ၣ် တဲဝဲဒၣ် ကစီၤပၤန့ၣ်ဒုးသ့ၣ်ညါဝဲဒၣ်လၢပှၢ်တဘ့ၣ်ယၤပူၤဒီး ပှၤကဘၣ်အိၣ်တဖှဲနၤ တဲဝဲဒၣ်. ပှၤကဘၣ်အိၣ်နၤ ပှၤတအိၣ်ဘၣ်ဒုးတမ့ၢ်ဘၣ် ပှၤခီၣ်လီၢ်ဟးလီၢ်အိၣ် တဲဝဲဒၣ်. ပှၤလီၢ်ကျီတၢ်လီၢ်သ့ၣ်အိၣ်နၤ အဃိန့ၣ်ဒုးန့ၣ် တၢ်လီၢ်တတီၤအံၤဒုး ပှၤကဘၣ်အိၣ်နၤ. ဒီးဖဲန့ၣ်လီၤဒီး မိၤဆိဖးဒိၣ်ကပံာ်တၢ်န့ၣ် ကွၢ်ထီၣ်ကစၢ်စီၤပၤမဲာ်တဲဝဲဒၣ် ပှၤအိၣ်ဒုးအိၣ် ဘၣ်ဆၣ်နာ်က့မ့ၢ် အကဲမတၤလဲၣ်တသ့ၣ်ညါဘၣ်နီၤ ပတထံၣ်ကစူၤကစၢ်ဘၣ်နၤ မ့ၢ်အဒဲဃာ်လီၢ်ဒုးပထံၣ်လံနၤ မ့ၢ်လဲၤဆီတလဲအိၣ်ဂ့ၤ တၢ်လီၢ်တၢ်ကျဲလၢအဂၤဖျဲၣ်တတီၤလဲၣ်နီၤ ပယၤတဘၣ်ယံၤဘၣ်နၤ ပှၤအိၣ်နၤ. ဒီးလၢတဲဝဲဒၣ် ကပံာ်ယၤ မိၤဆိဖးဒိၣ်ကပံာ်ယၤပျဲၢ်ဖိအကျါတၢ်န့ၣ် တဲဝဲဒၣ်နၤ လၢပထံၣ်ပှၤကညီတဂၤလၢညါကၢန့ၣ် တဲဒၣ်ဒီးပှၤမုၣ်နီၤလီၤပှၤန့ၣ် ဒီးတုၤမ့ၢ်လၢအဝဲမုၢ်နၤခီဃဲၣ်လီၤကွံာ်ဘီၣ်သိၣ်တဒုလီၤန့ၣ် က့ၤစံၣ်လီၤမးလီၤနၤ. ပှၤတဲ မ့ၢ်ကၢ်န့ၣ်ဒုး ပှၤကညီကဘၣ်အိၣ်တဖှဲနၤ ပှၤတဲ. ဖဲန့ၣ်လီၤဒီးကစၢ်စီၤပၤန့ၣ် တဲဝဲဒၣ်တုၤလၢ ပှၤကဘၣ်အိၣ်တဖှဲလီၤဒီး ပှၤလူၤဃုဝဲပှၤကညီအံၤ လူၤဃုလူၤဖီၣ်ဆၣ်ဖိကီၢ်ဖိန့ၣ်န့ၢ်ဒီဒူၣ်လံနၤ. မ့ၢ်ဒိးတကးဖးဒိၣ်တဒုန့ၣ်ဒုး အယၤတဲဝဲဒၣ် တုၤမ့ၢ်လၢထံၣ်ထီၣ်ကဆီန့ၣ်နီၤ ထိၣ်ကဲထီၣ်သးလၢဒိးတကးဖးဒိၣ်ဒ်ဂီၢ်န့ၣ် ဖီၣ်ထီၣ်ကဆီစုခီၣ်ကဲတံၢ်ထီၣ် တထံၣ်ဃီပြးလဲၣ် ကဆီမံၤတဂီၢ်န့ၣ် တဲဝဲဒၣ် တုၤမ့ၢ်လၢဒိးတကးဖီၣ်ထီၣ်ထံၣ်ဃီန့ၣ် တဲဝဲဒၣ် ကဲတံၢ်ထီၣ်စုဒ့ခီၣ်ဒ့ ကဲတံၢ်ထီၣ်စုဒ့ခီၣ်ဒ့ဒီးပဂီၢ်န့ၣ် ကဆီမံၤတရၢန့ၣ် ပျံၤတၢ်လၢကၠီနီၤ ကဆီမံၤတဒူၣ်န့ၣ် ဟိးတဘူၣ်နီတဒုလၢၤဘၣ်နၤ. ဒီးစးထီၣ်ဖဲန့ၣ်ဘျီဒုး မ့ၢ်ဘၣ်တဲလၢ တဲဒၣ်ဖုနူၤဃဲဒီးလံၤခွါစီၤခုၣ်မွဲန့ၣ် ဟဲက့ၤတုၤလၢအတၢ်လီၢ်တၢ်ကျဲဘျီန့ၣ်နီၤ ကစီၤပၤဒီးအခ့အပှၤတဒူၣ်တတးဒီး သထ့ဒီးအခ့အပှၤဒီး မိၤဆိဒီးအခ့အပှၤတဒူၣ်တၢ် ဝးလီၤလၢပှၢ်တဘ့ၣ်ဖိတဘျီန့ၣ်ဒီး လံာ်သူလံာ်ဂီၤပှၢ်သ့ၣ်တဖၣ်န့ၣ်နီၤ ဘီၣ်သိၣ်သ့ၣ်တဖၣ် မုၢ်ဂ့ၤဆၣ်ဖိကီၢ်ဖိသ့ၣ်တဖၣ်န့ၣ် ဟးစံၣ်တမှံစံၣ်ကၠီၤကျီၤလၢဒီး တဲဝဲဒၣ် ဟးစံၣ်က့ၤအလီၢ်တဘၣ်ကျဲတဘၣ်လၢၤဘၣ်နၤ တၢ်တဘျီညါအံၤဒုး ဖုနိၣ်ဃဲဒီးဖုစီၤခုၣ်မှဲဒီဖုလံၤခံဂၤဒီးတဲသကိးလံ ခဲမုၢ်ဆ့ၣ်ကၢၢ်ဒုးဒ်လဲၣ်ဂ့ၤဒ်လီၢ်ဂ့ၤဒီး ပကဘၣ်ဒုးဝဲဒၣ်ဒီးကစီၤပၤဒီး အခ့အပှၤဒီးမိၤဆိသ့ၣ်တဖၣ်လီၤနၤဧၢ တဘျီညါအံၤဒုး ပမ့ၢ်တဒုးဘၣ်ဒုးတညီလၢၤဘၣ်နၤ တၢ်အံၤဒုးဖုတဲ ယံာ်ထီၣ်ယံာ်ထီၣ်ဒီး ပအိၣ်တၢ်လီၢ်တၢ်ကျဲနၤဒုး ပအိၣ်လီၢ်တပဲလၢၤဘၣ်နၤ ဒၣ်လံၤခွါန့ၣ်ဒီးဖုဒီးအဲၣ်ဒိးယါတကဲလၢၤဘၣ်လံ ကစီၤပၤမတၤဒုးအသ့ၣ်ညါဘၣ် ပှၤကူပှၤကညီဧါ ယမ့ၢ်ယါဒုး ယယါလၢပှၤကညီလၢသံလီၤ ယဲဖု ယတမၤယိယိဘၣ် ဒီးဖုတဲဒီး ပှၤမ့ၢ်တချုးနၤန့ၣ် ပှၤကမၤနၤလၢနသံလီၤ နဘၣ်မၤဝဲသုဖုတဲ စးထီၣ်ဖဲန့ၣ်ဘျီဒီး ဖုနိၣ်ဃဲတၢ်နၤန့ၣ် ဘၣ်လၢလါပှဲၤမုၢ်နၤတဲဝဲဒၣ် အဝဲလဲၤဒီးလၢ လၢၢ်ဖးဒိၣ်လ့ဖးထီကစၢၢ်ခီၣ်ထံးလၢ အဝဲလၢၢ်ခံတဖျၢၣ်န့ၣ် အခီၣ်ထံးဒီးလံ တဲဝဲဒၣ်လဲၤတုၤဖဲန့ၣ်ဘျီ တဲဘၣ်ဝဲဒၣ်လၢၢ်ဖျၢၣ်န့ၣ် တဲဝဲဒၣ်နီၤ ဒ်သိးလၢနဖိနလံၤ နခ့နပှၤသ့ၣ်တဖၣ်ကအိၣ်မုာ်အိၣ်ခုၣ်ဒီး နပှၢ်ဖးဒိၣ်တဘ့ၣ်အပူၤ ကအိၣ်ခုၣ်ဘၣ်အဂီၢ်ဒီး ပကဘၣ်ဒုးဝဲဒၣ်ဒီးကစီၤပၤဒီးပှၤကူပှၤကညီသ့ၣ်တဖၣ်လီၤနၤဧၢ. အဃိဒ်ဒုးမ့ၢ်သ့မ့ၢ်ညီန့ၣ် အိၣ်ဒီးပှၤမၤစၢၤပှၤနီၤ. ဖဲန့ၣ်ဘျီဒီး တုၤမ့ၢ်လၢဖုနိၣ်ဃဲလဲၤတဲဒၣ်ညါပူၤလီၤဒီး မုၢ်ဆ့ၣ်ထီၣ်ဘျီဒီး ဖုနိၣ်ဃဲဒီး စီၤခုၣ်မှဲန့ၣ် ကိးဖှိၣ်ဒီးဘီၣ်သိၣ်န့ၣ် တဲဝဲဒၣ် ဘီၣ်သိၣ်ဖးညါန့ၣ် နကွၢ်ဒီး ဒီဒူၣ်ဒီထၢန့ၣ် တဲဝဲဒၣ်. ဖဲန့ၣ်ဘျီဒီး စီၤခုၣ်မှဲဒိးထီၣ်ဒီးဘီၣ်သိၣ်ကွံဝါဒုန့ၣ် ဃဲဖုနိၣ်ဃဲနၤ ဒိးထီၣ်ဒီးဘီၣ်သိၣ်တဒုဃဲနၤ. စးထီၣ်န့ၣ် စီၤခုၣ်မှဲန့ၣ် ဖျ့လီၤပျံၤဆွံဆွံဆွံတထံၣ်ဃီန့ၣ် တဲဝဲဒၣ်နကွၢ်ဖးညါမး တၢ်ဆူၣ်တၢ်မဲသ့ၣ်တဖၣ်န့ၣ် မဲထီၣ်ညါတၢ်တဖိၣ်တဖိၣ်န့ၣ် တၢ်ဆူၣ်တၢ်မဲလဲၤလဲၤနၤ. ဖဲလီၤစီၤခုၣ်မှဲလၢပျၢၤလီၤဝဲဒၣ်ဒီးပျံၤတဘိန့ၣ် ဆွံဆွံန့ၣ် တၢ်ဆူၣ်တၢ်မဲထီၣ်န့ၣ်ဒုးလီၤမၢ်လၢာ်တဲဝဲ စးထီၣ်ဖဲန့ၣ်ဘျီန့ၣ်နီၤ ပှၢ်တဲဝဲဒၣ်စီၤခုၣ်မှဲဒီး အဝဲန့ၢ်ဘၣ်ပျံၤတဘိန့ၣ် ပျံၤတဘိန့ၣ် ပျံၤသူပျံၤပိၤအံၤလီၤနီၤ. ဝးလီၤထံၣ်ဃီန့ၣ် လဲၤဒုးဒီးကစီၤပၤလံနၤဧၢ တဘျီန့ၣ် ကစီၤပၤခ့အပှၤသ့ၣ်တဖၣ်န့ၣ် တၢ်တဘျီညါဒုး တၢ်သီၣ်ထီၣ်ပလၢသီၣ်ပာ်လၢ် တၢ်သီၣ်ဖျိးသီၣ်ဖြး တၢ်သီၣ်ဟူးသီၣ်ဟးနၤ သ့ၣ်ဖိဝၣ်ဖိန့ၣ်သိး စုဒုၣ်ခီၣ်ဒုၣ်န့ၣ် ကၢ်တပျၢၤကၢ်တပျီၤလီၤနၤဧၢ တဘျီန့ၣ် ကစီၤပၤဒီးအခ့အပှၤသ့ၣ်တဖၣ်ဒီး ဒီးတကးတဒုန့ၣ် ဒီးပျဲၢ်ဖိလၢအဂံၢ်ဆူၣ်တဂၤနာ်က့န့ၣ် တဘျီန့ၣ်ဒုး ပှၢ်ခိးလီၤပှၤခိၣ်ပၢပၢနၤ တဲဝဲဒၣ်. ခိးလီၤပှၤခိၣ်ဒီးဘီၣ်သိၣ်ပၢလီၤန့ၣ် တဲဝဲဒၣ် ကပံၤတဂၤန့ၣ်အီၤ လၢအစုဘျၢဘျၢတဂၤန့ၣ် ခးဘီၣ်သိၣ်န့ၣ် တထံၣ်တဒုလီၤ မ့ၢ်တၢ်ဂၤန့ၣ်ဒုး ဒီးတကၠိၢ်ဖိန့ၣ်နီၤ တုၤမ့ၢ်လၢဝးလီၤကတ့ၢ်ကနိ ကတ့ၢ်ပြိပာ်ဖဲန့ၣ်ဘျီန့ၣ် တဲဝဲဒၣ်စီၤခုၣ်မှဲဒုး တခွ့လီၤလၢဘီၣ်သိၣ်ခိၣ်လီၤ လူၤတငီၢ်ပှၤကညီဒ်သိး ဘီၣ်သိၣ်အကွဲးလီၤဝဲဒၣ် အဝဲဒၣ်န့ၣ် ဆူၣ်မးနီၤ. ဖီၣ်ပှၤကညီန့ၣ် တတွံၢ်ပှၤကညီလွံၢ်ဂၤယဲၢ်ဂၤန့ၣ် တဲဝဲဒၣ် နကွၢ်တချုးလီၤတဘျီန့ၣ် တွံၢ်ပှၤကညီချုးလွံၢ်ဂၤယဲၢ်ဂၤလံနီၤ. လၢတွံၢ်ပှၤကညီအလီၢ်န့ၣ် အဝဲတပျုၢ်လီၤဒီးပျံၤတဘိန့ၣ် ဆွါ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  တဲဝဲဒၣ် တၢ်ဆူၣ်တၢ်မဲသ့ၣ်တဖၣ်န့ၣ် ဒုးအိၣ်ညါအတီၢ်ဖးညါန့ၣ်ဒီး ကထၢတဖၣ်ကထၢန့ၣ် တၢ်ဆူၣ်မဲလဲလဲန့ၣ် ပှၢ်နကွၢ်နီၤ ကစီၤပၤမ့ၢ်ဂ့ၤ အခ့အပှၤမ့ၢ်ဂ့ၤ တဲဝဲဒၣ်ပှၤအါဒံအါဂၤန့ၣ် ဖုးဘၣ်သးလၢကၠီပှၤတဲအၢဒီး ပှၤတထံၣ်တၢ်ဆူၣ်မဲကနီၢ်ခဲနီၢ်ခီၣ်လဲလဲနၤ. ဒီးသ့ၣ်ဖိဝၣ်ဖိတၢ်ဆူၣ်မဲကျါဒီး ကဲထီၣ်ညါတၢ်ဆူၣ်တၢ်မဲလဲလဲန့ၣ် တဲဝဲဒၣ်ပှၤပျံၤပှၤဖုးဒၣ်လၢကၠီ နကွၢ်ပှၢ်တဘ့ၣ်န့ၣ်အပူၤန့ၣ် တၢ်ဆူၣ်မဲလဲလဲန့ၣ် ဒီးတကးတဒုနာ်က့ဒုး ပှၢ်နၤတဘျီန့ၣ်ဒုး ထိၣ်ကဲထီၣ်သးလၢဒီးကတကးဖးဒိၣ်တဒုန့ၣ် တဝံၣ်ညီတဲဝဲဒၣ်တၢ်ဆူၣ်တၢ်မဲဒၣ်နၤ ဖျိးတဖျံးဖျိးတဖျၣ်နၤ ဖျိးတဖျံးဖျိးတဖျၣ်နာ်က့ဒုး အစုဒ့သွံၣ်လီၤ ခီၣ်ဒ့သွံၣ်လီၤယဲလီၤ တဲဝဲဒီးတကးတၢ်န့ၣ် စးထီၣ်ဖဲန့ၣ်ဝံၤဘျီန့ၣ်နီၤ ဒီးတကးတဒုန့ၣ်ဒုး ပှၢ် ကိးပသူထီၣ်ညါလၢအကလုၢ်ဖးဒိၣ်ဘျီန့ၣ် ကစီၤပၤနၤဧၢ, ကစီၤပၤတၢ်န့ၣ် တဲထီၣ်တၢ်ချုးတထံၣ်န့ၣ် တဲဝဲဒၣ် တဲဝဲဒၣ်ဒ်လဲၣ်န့ၣ်, အၢ မၤယါန့ၣ်တဂ့ၤသုနၤ, ပကအဲၣ်ဘၣ်အဲၣ်လီၤကွံလိာ်သးတဲဝဲ, အဃိန့ၣ်ဒုး ပအ့ၣ်လိာ်ဆိးက့လိာ်သး ပဒုးလိာ်သးယါဒုးတဂ့ၤဘၣ်, ပကဘၣ်အဲၣ်လီၤကွံလိာ်သးနၤ. တုၤမ့ၢ်လၢဖုနိၣ်ဃဲန့ၣ် နၢ်ဟူဝဲဒၣ်ကစီၤပၤန့ၣ် အကလုၢ်ယါန့ၣ်တထံၣ်ဃီန့ၣ်န့ၣ် အဝဲအနၢ်လီၤဘျံးသွါလီၤနီၤ. လၢကထီဒုၣ်ထီဒါကစီၤပၤအဂီၢ်န့ၣ် တထီဒါဝဲလၢၤဘၣ်နၤ. တဘျီန့ၣ်ဒုးဖုနိၣ်ဃဲန့ၣ်နီၤ, လၢဘီၣ်သိၣ်ဖီခိၣ်န့ၣ် ကွၢ်လီၤတၢ်မုာ်ယုၢ်နၤ ကွၢ်လီၤတၢ်ဃဲဃဲ, ကစီၤပၤဒုးဒွးဘၣ်လံ, ပှၤဒုးဘျးဒီးယတၢ်ကတိၤလံနၤ တဲဝဲဒၣ်. ဒီးကစီၤပၤဒုးသးခုနံၤမိၢ်လံမိၢ်လံနၤ, နၤဒုးနဘျးတၢ်ဟီ, တိၢ်ကီၢ်ဒီးယၤဒုး ယကဒုးအီၣ်နၤဒီးဒီးတကးဒ်နၤအံၤ. မ့မ့ၢ်လၢဖဲန့ၣ်ဘျီဒုး မ့ၢ်ဘၣ်တဲန့ၣ်နီၤ, မ့မ့ၢ်လၢဘီၣ်သိၣ်ကွံဝါတဒုန့ၣ် သ့ၣ်ညါဝဲဒၣ်ကစီၤပၤတဂၤအဂ့ၢ်နၤဧၢ တဲဝဲ. မ့ၢ်တဲဒၣ်တထံၣ်န့ၣ် ပှၤဖုးဘၣ်သး ပှၤကၠီၣ်ထံသးကိးဒံနီၢ်ဒဲးလီၤအဃိန့ၣ် ဘီၣ်သိၣ်ကွံဝါဒုနာ်က့တူၢ်ဘၣ်ဝဲမး. ဘီၣ်သိၣ်ကွံဝါဒုန့ၣ်ဒုးတဲဝဲဒၣ် ဖဲန့ၣ်ဘျီန့ၣ် အဝဲန့ၣ်နီၤ, ဃုန့ၢ်ဝဲဒၣ်တၢ်ယဲၤနီၤ, တၢ်ယဲၤဒ်သိးယၤယဲၤသ့ၣ်တဖၣ်မ့ၢ်ဂ့ၤ တဲဝဲဒၣ်. ဘျီန့ၣ် မၢဝဲဒၣ်လၢ တဲဝဲဒၣ်စီၤခုၣ်မှဲန့ၣ်နီၤ, မၢဝဲဒၣ်စီၤခုၣ်မှဲန့ၣ် ဆွံန့ၢ်ဝဲဒၣ်လၢအနၢ်ပူၤ တဲဝဲဒၣ်. နကဘၣ်ဆွံန့ၢ်လၢနၢ်ပူၤ တုၤမ့ၢ်လၢကစၢ်စီၤပၤန့ၣ် တဲဒၣ်န့ၣ် သုတနၢ်ဟူတဂ့ၤ တဲဝဲဒၣ်. အဃိန့ၣ်ဒုး ပကဘၣ်ပဒုးကနၢလီၤ. ဘၣ်ဆၣ်သနာ်က့ နမ့ၢ်တဆွံတ့ၢ်နနၢ်ပူၤဘၣ်ဒီး နမၤကစီၤပၤတနၢၤဘၣ် တဲဝဲ. စးထီၣ်ဖဲလီၤဒုးဒီး အဝဲစီၤခုၣ်မဲန့ၣ် အၢၣ်လီၤဝဲ အဝဲဘီၣ်သိၣ်တဒုန့ၣ် ဘီၣ်သိၣ်ကွံဝါဒုန့ၣ် ဘျီအဝဲဆွံတ့ၢ်ဝဲနၢ်ပူၤန့ၣ် ဆွံတ့ၢ်ညါနၢ်ပူၤန့ၣ် တဲဝဲဒၣ်လၢတၢ်တသီၣ်တၢ်တသဲနီတမံၤလၢၤဘၣ်, တနၢ်ဟူတၢ်နီတမံၤလၢၤဘၣ်ဘျီန့ၣ်နီၤ ဒုးဝဲဒၣ်လၢကစီၤပၤလံ တဘျီန့ၣ် ဒုး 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 မ့မ့ၢ်လၢဖုနူၤဃဲဒုး ကစၢ်စီၤပၤတဲဝဲဒၣ် ကၢ်ယံနၤ ဒုးဝဲဒၣ်ဒီး ပှၤလၢဟဲဒုးယၤတဂၤန့ၣ် တဲဝဲ. ဖုနူၤဃဲဒၣ်ဒုးဝဲဒၣ်ဒီးလံၤခွါလီၤတဘျီန့ၣ် ဒုး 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 မ့ၢ် စီၤခုၣ်မဲဒုးတဘျီန့ၣ် တုၤမ့ၢ်လၢဖုဒုးအီၤဘျီန့ၣ် အဝဲတဲအဖုဒီး မ့ၢ်ဖုဒီးမ့ၢ် နသ့ၣ်ညါနလံၤလၢၤဘၣ်ဟီ မ့ၢ် နဘၣ်ဂ့ၤမနုၤလီၤ. အဖုနာ်က့ဒုးတခဲလၢၤဘၣ်တဘျီန့ၣ် ဒုးဒီးလံၤခွါနၤ ဒုး ဒုး ဘီၣ်သိၣ်သ့ၣ်တဖၣ်န့ၣ်ဒုး အ့ၣ်လီၤက့ၤသးကဒဲကဒဲ ပှၢ်မ့ၢ်ကစီၤပၤဒဲစုပီၢ်ခီၣ်ပီၢ်ပီၢ်နၤ. ဖဲန့ၣ်ဘျီန့ၣ်န့ၣ် ပှၢ် စီၤခုၣ်မဲဒွးဒ်တၢ်ဝဲဒီး ယဒုးဒီးယဖုဒုးတကဲလၢၤဘၣ်, ယကဘၣ်လဲၤမၤသံလၢကစီၤပၤဟီနၤဧၢ တဲဝဲ. စးထီၣ်ဖဲန့ၣ်ဘျီဒုန့ၣ် စီၤခုၣ်မဲဘျဲးလီၤဝဲဒၣ် ဘီၣ်သိၣ်ကွံဝါတဒုန့ၣ် အခိၣ်ဆူၣ်ကစၢ်စီၤပၤအိၣ်တကပၤန့ၣ် ဝးလီၤထံကီၢ်န့ၣ်တဘျီန့ၣ် စီၤခုၣ်မဲဖျဲးလီၤဒီးပျံၤလီၤလံနၤ, ဖျဲးလီၤပျံၤထံကီၢ်န့ၣ် ဘီၣ်သိၣ်သ့ၣ်တဖၣ်န့ၣ် ပၢထီၣ်ညါဒီဒူၣ်ဒီထၢန့ၣ် ဘီၣ်သိၣ်ဖးညါန့ၣ် ဘီၣ်သိၣ်မးဘီၣ်သိၣ် ဘီၣ်သိၣ်မးဘီၣ်သိၣ်ယၤတဘျီန့ၣ် နကွၢ်ကတ့ဖးဝဲဖျဲးလီၤဒီးပျံၤထံၣ်န့ၣ် တဲဝဲဒၣ် နကွၢ်မး တၢ်ဆူၣ်တၢ်မဲဖးညါန့ၣ် တၢ်ဆူၣ်တၢ်မဲမး တၢ်ဆူၣ်တၢ်မဲန့ၣ် တဘျီန့ၣ် တၢ်ဆူၣ်တၢ်မဲသ့ၣ်တဖၣ်န့ၣ် ဝဲတ့ၢ်ဝဲဒၣ် အဝဲကစၢ်စီၤပၤမ့ၢ်ဂ့ၤဒီး ကစၢ်စီၤပၤခံဂၤပှၤသ့ၣ်တဖၣ်န့ၣ် ဝးဂီၤကျီၤလၢကၠီနီၤ. တၢ်ဆူၣ်တၢ်မဲသ့ၣ်တဖၣ်န့ၣ် ဒုးအကထြၢတဖၣ်အကထြၢ အကထြၢတဖၣ်အကထြၢ အကထြၢတဖၣ်အကထြၢနၤ. စးထီၣ်ဖဲလီၤဒုး ကစၢ်စီၤပၤတဒီတကး ဒီးခံဂၤပှၤဒိၣ်နာ်က့ဒုး ဟိးထီၣ်တန့ၢ်နီတစဲးလၢၤဘၣ်. တဘျီန့ၣ်ဒုး တုၤမ့ၢ်လၢတၢ်ဆူၣ်တၢ်မဲဝဲတ့ၢ်အဝဲသ့ၣ်တဖၣ်လၢကၠီဘျီန့ၣ် ကၠီဖီၣ်ဃဲန့ၣ် လဲၤန့ၣ်ဒုး အနၢ်တဟူ ပတဲဒၣ်သ့ၣ်နၢ်တဟူဘၣ် အဝဲတခီတၢလီၤ လဲၤတဲဒၣ်တခီတၢလီၤနၤ. လိၣ်ဘၣ်ကစီၤပၤလၢကဟဲထီၣ်လီၤတဲဝဲ. ဘၣ်ဃးလၢသုးခ့သုးပှၤသ့ၣ်တဖၣ်န့ၣ်ဒုး ဟဲထီၣ်ဒုး ယကမၤသံကၠီလီၤနၤ. မ့မ့ၢ်ကစီၤပၤမ့ၢ်ဟဲထီၣ်ဒုး ယတမၤသံဒံးဘၣ်တဲဝဲ. ဖဲဘျီန့ၣ် ကစီၤပၤဟဲထီၣ်နၤ ကစီၤပၤမၤတဘၣ်လၢၤဒီး ကစီၤပၤ ကိးပသူအခ့အပှၤနၤ ဂံၢ်ဆူၣ်ဘါဆူၣ်ဖျဲၣ် ဂံၢ်ဆူၣ်ဘါဆူၣ်နၤ မၤဝဲဒၣ် စီၤခုၣ်မဲတနၢၤလၢၤဘၣ်နၤ တဲဝဲဒၣ်ဖဲန့ၣ်. လီၤကစီၤပၤဟဲထီၣ်ဘျီန့ၣ်နီၤ အဝဲဘီၣ်သိၣ်ကွံဝါတဒုန့ၣ် တဲဝဲဒၣ်စီၤခုၣ်မဲန့ၣ် တဲဝဲဒၣ် နဘၣ်သွဲၣ်ဝဲဒၣ်ကစီၤပၤအပျ့ၤတဘိန့ၣ်တဲဝဲ. နမ့ၢ်သွဲၣ်ဝံၤအလီၢ်ခံဘျီန့ၣ်ဒုး ကစီၤပၤန့ၣ်ဒုး အပျဲၢ်အခ့အပှၤလၢ ဒီးတကးရၢၢ်နာ်က့ တမ့ၢ်လၢတၢ်ကပျံၤအီၤလၢၤဘၣ်ဒီး ဒီးတကးဘၣ်သ့ၣ် ဒီးတကးကအီၣ်ကၣ်က့ၤအီၤလီၤနၤ. ဘၣ်သ့ၣ်ဒုး နလီၢ်ခံ နခ့နပှၤဒုး ကဘၣ်မ့ၢ်လၢဒီးတကးသ့ၣ်သ့နၤ. အလါ တဘျီန့ၣ်ဒုး စီၤခုၣ်မဲဒုး ဒွးဝဲဒၣ် အဘီၣ်သိၣ်တဲဝဲဒၣ်ဘျီန့ၣ် အဝဲန့ၣ်ကိးထီၣ်ကစၢ်စီၤပၤ ကစၢ်စီၤပၤဟဲထီၣ်သွါ အဝဲသွဲၣ်ဒၣ်ကစၢ်စီၤပၤပျ့ၤန့ၣ် တုၤမ့ၢ်လၢသွဲၣ်ဒၣ်ကစၢ်စီၤပၤပျ့ၤဝံၤဘျီဒုးဒီး ကစၢ်စီၤပၤန့ၣ် ကၠီၣ်ထံလီၤအသးဝဲသ့တဘျီညါန့ၣ်ဒုး စးထီၣ်ဖဲဘျီဒုး ပှၢ်ကၠီဖီၣ်ဃဲန့ၣ် အီၣ်လီၤက့ၤအနၢ်ဃဲနီၤ အီၣ်လီၤဝဲအနၢ်လၢ အဆွံတ့အနၢ်ပူၤန့ၣ် တဲဘၣ်ကစၢ်စီၤပၤ မ့ၢ်ကစီၤပၤဟီၣ်ကိးပသူကၠါတၢ်တဘျီန့ၣ်ဒုး တဲတၢ်တသ့လၢၤဘၣ်နၤ. ဖဲန့ၣ်စးထီၣ်ဝဲဘျီဒုး စီၤခုၣ်မဲန့ၣ် တဲဘၣ်ဝဲဒၣ်ကစီၤပၤမ့ၢ်ဂ့ၤ ကစီၤပၤပျဲၢ်ဖိဒၣ်န့ၣ်မ့ၢ်ဂ့ၤ တဲဝဲဒၣ် သုကမၤအၢမၤသီ သုကဟဲမၤဟးဂူာ်ဟးဂီၤခူပှၢ်ဒံးဧါတဲဝဲ. သုကမၤဟဲမၤအၢမၤသီတၢ်ဒံးဧါ. သုမ့ၢ်ဟဲမၤအၢမၤသီတၢ် သုမ့ၢ်ဟဲမၤအၢမၤသီ သုမ့ၢ်အဲၣ်ဒိးဟဲမၤဟးဂီၤပှၢ်ဒံးဒုး သုတၢ်ကူၣ်အၢကူၣ်သီမိၢ်ဒံးကါဒုး ယကမၤသံသုခဲလၢာ်လီၤတဲဝဲ. ပှၢ်စးထီၣ်ဖဲလီၤဒီးတကးတဒုန့ၣ်ဒုး ပျံၤတၢ်ဖုးတၢ် တဲဝဲပှၤဂံၢ်ဆူၣ်တၢ်နၤ ပျံၤတၢ်ဖုးတၢ်နၤဧၢ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢ တဲဝဲဒၣ်စီၤခုၣ်မဲန့ၣ်နီၤ တုၤမ့ၢ်လၢကိးထီၣ်တဲဒၣ်န့ၣ်ဘျီန့ၣ် ပှၤအါဒံအါဂၤပျံၤဘၣ်ပှီၤပှီၤန့ၣ် ပှၤတဲ ဒီးဖိဒိၣ်ခွါဧၢ မ့ၢ်ကန့ၣ်ဒုးန့ၣ် ဝံသးစူၤနီၤ မၤလီၤဂ့ၤကွၢ် ဒ်သိးလၢနတၢ်ဆူၣ်တၢ်မဲကျါ ဒ်သိးပဟးထီၣ်က့ၤကသ့အဂီၢ်မး တဲဝဲဒၣ် နပှၢ်တဘ့ၣ်ပူၤန့ၣ် ထံၣ်က့ၤတၢ်ဆူၣ်တၢ်မဲဒီး ပဟးယီၢ်တၢ်တသ့တဘၣ် ပဟးတဘူၣ်လၢၤဘၣ် တဲဝဲ. စးထီၣ်စီၤခုၣ်မဲတဲအီၤ မ့ၢ်ကန့ၣ်န့ၣ် စးထီၣ်မုၢ်တနံၤညါဒီး ဆူမဲာ်ညါဒီး သုဝဲသ့ၣ်တဖၣ်န့ၣ်န့ၣ် သုဟဲလၢပှၢ်ပူၤဒုးန့ၣ်လီၤမး ဘၣ်ဆၣ်သနာ်က့ သုတဘၣ်ဟဲမၤသံဆၣ်ဖိကီၢ်ဖိ သုတဘၣ်ဟဲမၤအၢမၤသီဆၣ်ဖိကီၢ်ဖိ သုတဘၣ်ဟဲဃုညါလၢအအၢအၢသီသီဒီး သုတဘၣ်က့ၤကၠီ သုတဘၣ်က့ၤမၤညါန့ၣ်တဂ့ၤနီၤ. ယတလိၣ်ဘၣ်ဝဲဒၣ်လၢသုကဟဲမၤအၢမၤသီဆၣ်ဖိကီၢ်ဖိလၢပှၢ်ပူၤသ့ၣ်တဖၣ်ဘၣ်. သုမ့ၢ်ဟဲခးအီၣ်တနံၤဂီၢ်တသီဂီၢ်န့ၣ်ဒုး တဘၣ်နီတမံၤဘၣ်မး ဘၣ်ဆၣ်သနာ်က့ သုဝဲဒၣ်သ့ၣ်တဖၣ်ဒီး အပိာ်တလၢဒီးအအၢတလၢလံနၤဧၢ တဲဝဲ. အဃိန့ၣ်ဒုး စးထီၣ်မုၢ်တနံၤညါဒီး ဆူမဲာ်ညါန့ၣ် က့ၤကဒါက့ၤ တဘၣ်ဟဲလၢပှၢ်တဘ့ၣ်အပူၤနီတဘျီလၢၤတဂ့ၤ. ပှၢ်လၢအဂုၤအဂၤန့ၣ် အိၣ်ဒီဒူၣ်ဒီထၢလဲၤလၢပှၢ်လၢအဂုၤအဂၤန့ၣ် ပှၢ်ဝဲန့ၣ် တဘၣ်ဟဲလၢၤတဂ့ၤနၤ. စးထီၣ်ဖဲန့ၣ်ဘျီဒုး တၢ်တဲလၢကစၢ်စီၤပၤမ့ၢ်ဂ့ၤ သထ့မ့ၢ်ဂ့ၤဒီး အခ့အပှၤဒူၣ်န့ၣ်ဒုး ပျံၤတၢ်ဖုးတၢ်ကၢထီၣ်ခံန့ၣ် က့ၤပှီၤပှီၤနီၤ. တုၤမ့ၢ်လၢက့ၤပှီၤပှီၤလီၤန့ၣ် ဒီးတကးဖးဒိၣ်တဒုနၤဧၢ တဲဝဲဒၣ်, ကွၢ်လီၤစီၤခုၣ်မွဲန့ၣ် ဃ့ဘူၣ်ဝဲ တဲဝဲဒၣ် တခီရၤန့ၣ်ကယၤတဲဝဲ. စီၤခုၣ်မွဲတဲဝဲဒၣ် နမ့ၢ်ယၤဒီးယၤသု, ဒီးတကး နဆ့မုာ်ဧါတဲဝဲ. ဒီးတကးဒ်န့ၣ် ထိၣ်ကဲထီၣ်လၢဒီးတကးဖးဒိၣ်ထံဃီဒ်န့ၣ် ကနိလီၤသးဒီးစီၤခုၣ်မွဲနၤတဘျီန့ၣ် ကနိ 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 စီၤခုၣ်မွဲဖျ့လီၤဒီးပျံၤတထံၣ်ဃီန့ၣ် တဲဝဲဒၣ်, ဒီးတကးတဒုန့ၣ်နီၤ အကပၤန့ၣ် ထီၣ်တဲညါတခီန့ၣ်, စီၤခုၣ်မွဲဖျ့ဒီးတထံၣ် တဲဝဲဒၣ် ထီၣ်တဲညါသၢကုာ်န့ၣ်, ပျံၤတဘိန့ၣ်ဒုး ပျံၤစိပျံၤကမီၤလီၤ, ပျံၤဘိန့ၣ်ဒုး ဆူၣ်မးဆူၣ်ဒိၣ်န့ၢ်ဒီးတကးတဒုန့ၣ်ဒံးနီၤ. ဖဲန့ၣ်ဒီးတကးတဒုန့ၣ်သံကွံာ်နၤ, အိၣ်တ့ၢ်လၢအဂံၢ်ဆူၣ်တဂၤန့ၣ်ဒုး ပျံၤတၢ်ဖုးတၢ် ပိာ်ထီၣ်ကစၢ်စီၤပၤခံန့ၣ် စံၣ်ကၠီထီၣ်ကစၢ်စီၤပၤက့ၤစံၣ်ညါ တူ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 ကဒၢပ့ၤနီၤ. စးထီၣ်မုၢ်တနံၤညါန့ၣ် ဆူမဲာ်ညါဘျီန့ၣ် တဲဝဲဒၣ် ပှၤအါဒံအါဂၤ ပှၤခူဖိဝ့ၢ်ဖိမ့ၢ်ဂ့ၤ, တဲဝဲဒၣ် ပှၤကစၢၢ်ခိၣ်ဖိဒၣ်လဲာ်တနီၤနီၤ လဲၤဝဲဒၣ်လၢပှၢ်တဘ့ၣ်န့ၣ် အပူၤတဘူၣ်နီတဘျီလၢၤဘၣ်နီၤ. ဒီးဖဲန့ၣ်ဘျီဒုး မ့မ့ၢ်လၢစီၤခုၣ်မွဲန့ၣ် က့ၤကဒါဒီးဘီၣ်သိၣ်သ့ၣ်တဖၣ်န့ၣ်ဒီး အဖုဖုနူၤဃဲန့ၣ် က့ၤအိၣ်ဒၣ်လၢပှၢ်တဘ့ၣ်န့ၣ်အပူၤန့ၣ်လီၤ. ဒီးတၢ်တဲတၢ်လၢပျၢၤတယုၢ်ဒုးကတၢၢ်ဝဲဒၣ်ဖဲလီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖးတံၢ်လၢကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒံးနီၢ်ဒဲး, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနၢၤဒုၣ်နၢၤဒါတၢ်သုဝဲကိးဒံးနီၢ်ဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.